တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ် အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤအံၤကစၢ်ယွၤ ဟ့ၣ်ဒံးပှၤတၢ်မူအသါ လၢပကမူဒီးစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ, ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ် ပမ့ၢ်အိၣ်လၢတၢ်လီၢ်အယံၤတနီၤ, လၢတၢ်လီၢ်အဘူးတနီၤ, ပမ့ၢ်အိၣ်လၢတၢ်လီၢ်တတီၤဂ့ၤတတီၤဂ့ၤဘၣ်ဆၣ်သနာ်က့ဒီး, တနံၤညါအံၤပထံၣ်လိာ်ဘၣ်ကဒီးပသး လၢကစၢ်အဂၢၤပူၤ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, အဃိဒီးပသးခု, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤညါအံၤ ကစၢ်ယွၤ အိၣ်ဒီးတၢ်တိာ် လၢပကမူဒီးမၤလၤကပီၤကစၢ်ယွၤ, ဒီးလၢအဝဲဒၣ်အတၢ်ရဲၣ်တၢ်ကျဲၤန့ၣ် ပဝဲကိးဂၤဒဲးပာ်ဒံး, အဃိဒီးပစံးဘျုးကစၢ်ယွၤလၢပသးဒီတဖျၢၣ်ညါလီၤ. ပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး, တနံၤညါအံၤ လၢတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်, ဒီးပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်ဒီး အဆိကတၢၢ် ပကဆၢဂ့ၤဆၢဝါ ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ်လၢအဆိကတၢၢ်လီၤ. ပကစံးသကိးနံၣ်လၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဒီဝဲၢ် မိၢ်ပၢ်ခိၣ်နၢ်, ဒီးပှၤကိးဂၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, ပထံပကီၢ်ပတၢ်ဆၢကတီၢ်တဒ်သိးလိာ်အသးဘၣ်. ဒီးပဝဲတနီၤနီၤကမ့ၢ်ဝဲဒၣ်လၢမုၢ်နၤအဆၢကတီၢ်လံ, ပဝဲတနီၤကမ့ၢ်ဝဲဒၣ်လၢဟါခီ, ဒီးလၢမုၢ်ဆါခီအဆၢကတီၢ်, ပဝဲတနီၤကမ့ၢ်ဝဲဒၣ်လၢဂီၤထၢၣ်သၢအဆၢကတီၢ်လီၤ. အဃိဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိ လၢတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ, ဒီးလၢတၢ်တိာ်တခါဘၣ်တခါအဖီခိၣ်န့ၣ်ဒီး သုကမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒိးန့ၢ်ဘၣ်သးအတၢ်ဃူတၢ်ဖိး တၢ်မုာ်တၢ်ခုၣ် လၢခီဖျိလၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. လံာ်ဝံယၡါယၤ အဆၢဒိၣ် 40 အဆၢဖိ 31 လီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူၢ်ထီၣ်အဒံးဆှံဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်, ဒီးတလီၤဘှံးလီၤတီၤဘၣ်လီၤ. ဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. နမ့ၢ်ကစၢ်လၢအဲၣ်ပှၤလၢတၢ်အဲၣ်ထူယိာ်, မိၢ်ပှၢ်လၢတၢ်ဘျုးတၢ်ဖှိၣ်, လၢပသးသမူတၢ်လဲၤ တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပသးခုစံးဘျုးကစၢ်ယွၤ လၢကစၢ်ဆိၣ်ဂ့ၤပာ်မူကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢကျဲလၢပနၢ်တပၢၢ်အပူၤ, တနံၤညါအံၤ ဒီးတကတီၢ်နၣ်ရံၣ်ခဲအံၤ ပအိၣ်ဘၣ်လၢကစၢ်ခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢတၢ်ပာ်ဖှိၣ်က့ၤသးတဖျၢၣ်ဃီ, တၢ်တီၤလီၤသကိးလၢကစၢ်ခီၣ်ထံးမဲာ်ညါ တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်န့ၣ်တက့ၢ်. ပၢ်သးဘိယွၤဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါ အိၣ်ဒီးပှၤတက့ၢ်. မ့တမ့ၢ်လၢကစၢ်အိၣ်ဒီးပှၤ ပမၤတၢ်မနုၤမးတသ့ဘၣ်. ဒ်န့ၣ်အသိးကတိၤတၢ်ဒီးပဝဲကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကစၢ်အဖိခွါလၢက့ၤခီဒီးကစၢ်အကလုၢ်ကထါန့ၣ်တက့ၢ်. ဒ်န့ၣ်အသိးတၢ်ဃ့သကွံာ်ကညး အထုကဖၣ်လၢကသီၣ်ထီၣ် ထံၣ်ဒီးကိးထံၣ်ဒဲးစ့ၢ်ကီး ကမ့ၢ်တၢ်လၢအဘၣ်ကစၢ်အသးဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, တၢ်စံးထီၣ်ပတြၢၤကစၢ်ယွၤ, ဒီးတၢ်ခဲလၢာ်လၢကသီၣ်ထီၣ်တမံၤလၢ်လၢ်, မ်ကမ့ၢ်တၢ်လုၢ်မူစီဆှံ လၢအထုးထီၣ်ဘၣ်ဆူကစၢ်အအိၣ်, ဒီးဟဲစိာ်န့ၢ်က့ၤပဝဲကိးဂၤဒဲးလၢတၢ်ဘျုးတၢ်ဖှိၣ် သးညီမၤစၢၤတက့ၢ်. စဲးဖီကဟၣ် တၢ်ပီးတၢ်လီခဲလၢာ်, ဃုာ်ဒီး line connection မ့ၣ်အူ ဒီးကယဲၢ်မ့ၢ်တၢ်ပီးလီတမံၤလၢ်လၢ် ဘၣ်တၢ်သူဆိကးအီၤ လၢတနံၤညါတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤဒီး, အးလီၤလၢကစၢ်အစုပူၤ, လၢကစၢ်ဆိးကါသုလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤမုၢ်တဂီၤအံၤ ပှၤလၢကမၤသကိးတၢ်ကိးဂၤဒဲး, ဒီးပှၤလၢကတီခိၣ်ရိၣ်မဲ ဒီးဆှၢပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဘၣ်ကစၢ်အသး, ဆိၣ်ဂ့ၤမၤစၢၤပှၤတက့ၢ်. ပၢ်ဧၢ, တြူာ်ကွံာ်ညိကွံာ် ပှၤကပၤ ပတၢ်တလၢတပှဲၤတၢ်အံၤစံးဘၣ်စၢ်လၢအိၣ်ဒီးပှၤ, တူၢ်လိာ်တၢ်စံးဘျုးတၢ်ကွဲမုာ်နၤ, ထဲလၢခရံာ်မံၤအဃိဃ့ဒီးစံးဘျုးနၤကွဲမုာ်နၤ, ဟ့ၣ်လီၤအးလီၤနီၢ်ခိနီၢ်သး တၢ်အိၣ်မူတၢ်ဆၢကတီၢ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်ဒီး တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ လၢတၢ်စံးထီၣ်ပတြၢၤကစၢ်ယွၤ ခီဖျိလၢထါသးဝံၣ်အဂီၢ်န့ၣ်ဒီး ပထါသးဝံၣ်နီၣ်ဂံၢ်တုၤဝဲဒၣ်လၢထါအသီ 104 န့ၣ်လီၤ. ထါအသီ 104 ဒီးမုၢ်တဂီၤအံၤ ပဝဲပဒီပုၢ်ဝဲၢ်သ့ၣ်တဖၣ် ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ, တၢ်သးဝံၣ်တယုၢ်အခံဒုထီၣ်ကစီဒီး ပကသးဝံၣ်သကိးနီၤ, ကွဲမုာ်ဘၣ် ပသရၣ်ဒိၣ်မ့ၢ်ဂ့ၤ, အၣ်ထ့ၣ်တပိမ့ၢ်ဂ့ၤ, သရၣ်မုၣ်စ့ဒိၣ်သ့ၣ်တဖၣ် ပူၤဒ့မုၣ်ဖီကဘိၣ်ဝါသ့ၣ်တဖၣ် ပကဟဲဒီးစံးထီၣ်ပတြၢၤသကိးကစၢ်န့ၣ်တက့ၢ်. အခိၣ်တီစံးဘၣ်ပှၤလၢပှၤခဲလၢာ် တြၢၤယ့ၣ်ၡူး ထါအသီ 104 အဝဲဒၣ်ယဲၢ်ဆၢ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ဒီပုၢ်ဝဲၢ် သရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်, ဒီးပဖိမုၣ် အဟ့ၣ်တၢ်မူလၢဆှၢပှၤလၢတၢ်ဒ့ လၢမုၢ်တနံၤအံၤအဃိန့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်တနံၤညါအံၤ တၢ်ကစီၣ်ကဟဲဝဲအသိးလီၤ. ဖျါဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 5 အဆၢဖိ 22 န့ၣ်လီၤ. 1 မိၤၡ့ အဆၢဒိၣ် 5 အဆၢဖိ 22, ဒီးစီၤဃနိၣ်လဲၤတၢ်ဒီးယွၤ လၢအထီၣ်ဖိ စီၤမသူၡလးအလီၢ်ခံ အနံၣ် 300, ဒီးထီၣ်ဖိအဖိမုၣ်, ဒီးအဖိခွါလီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ်ပပုၢ် သရၣ်ကျိာ်ဝါန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဂီၢ်လၢအဂ့ၤလီၤ. ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ် လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ် ခီဖျိလၢတၢ်အိၣ်သးတၢ်ဆၢကတီၢ်သ့ၣ်တဖၣ် တဒ်သိးလိာ်သးအဃိဒီး ပဆၢဂ့ၤဆၢဝါလိာ်သကိးပသး လၢမ့ၢ်ဝဲဒၣ် လၢနံၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. မုၢ်တဂီၤညါအံၤ စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဟ့ၣ်ကဒီးက့ၤပှၤတၢ်ခွဲးတၢ်ယာ်အသီတနံၤ လၢပဝဲသ့ၣ်တဖၣ်လၢပကအိၣ်မူ ဒီးမၤလၤကပီၤဘၣ်ဒံးအီၤ လၢပလီၢ်ပကျဲပသနၢၣ်နၢ်ပှဲၤအဃိသတးဒီးန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်တိာ်ဒီးအတၢ်ပာ်မူပှၤလၢမုၢ်တနံၤအံၤ အဃိန့ၣ်ဒီးလၢတဂီၤညါအံၤစ့ၢ်ကီး နီၢ်စၢ်ဒၣ်ဝဲ ဒ်ပူၤကွံာ်ပဝဲၢ်ခွါသရၣ်အဝဲနီၢ်စၢ်ဒၣ်ဖးဖျါထီၣ်ဝဲဒၣ်လၢ လံာ် 1 မိၤၡ့ အဆၢဒိၣ် 5 အဆၢဖိ 22, စီၤဃနိၣ်လဲၤတၢ်ဒီးကစၢ်ယွၤ, ဒီးမ့ၢ်ကွၢ်က့ၤလၢပယီၤကျိာ်ဒ်န့ၣ် အဝဲပာ်ဖျါဝဲဒၣ်ရှဲလီၤ. မသူရှလ ဖွားမြင်သောနောက် ဧနောက်သည် အနှစ် 300 ပတ်လုံး ဘုရားသခင်နှင့်အတူ သွားလာ၍ သားသမီးများကို မြင်လေ၏။ အနံၣ် 300 အတီၢ်ပူၤ ပထံၣ်ဘၣ်က့ၤဝဲဒၣ် ဘၣ်ဃးဒီးစီၤဃနိၣ်အတၢ်လဲၤတၢ်ဒီးကစၢ်ယွၤ, အဃိန့ၣ်ဒီးပဝဲပှၤလၢအစူၢ်က့ၤနာ်က့ၤတၢ် နံၤညါအံၤ ပဝဲပှၤလၢအစူၢ်က့ၤနာ်က့ၤတၢ်န့ၣ် ပသးအခီၣ်ရှ့ၣ်န့ၣ်န့ၣ် ပသ့ၣ်ညါတ့ၢ်လံဝဲဒၣ်လၢ မ့တမ့ၢ်ဘၣ်လၢပလဲၤတၢ်ဒီးယွၤအဃိသတးဒီးန့ၣ်န့ၣ် ပတၢ်အိၣ်မူ တမ့ၢ်တၢ်အဘီၣ်စၢ်လၢပဂီၢ်ကဲၣ်ဆိးဘၣ်. ဒ်န့ၣ်အသိး ပဝဲပှၤလၢအစူၢ်က့ၤနာ်က့ၤတၢ် မုၢ်မဆါတနံၤညါအံၤ ပအိၣ်ဂံၢ်အိၣ်ဘါစ့ၢ်ကီးန့ၣ်က့န့ၣ် တမ့ၢ်လၢ ပနီၢ်ကစၢ် ပတၢ်ဂ့ၤတၢ်ဝါ ပတၢ်ဝံအဃိဘၣ်. မ့မ့ၢ်တခီအိၣ်ဒၣ်လၢကစၢ်ယွၤ အတၢ်ဟ့ၣ်ပှၤတၢ်ဂံၢ်တၢ်ဘါအဃိသတးဒီး ပအိၣ်ဆူၣ်အိၣ်ချ့ ပအိၣ်မူဘၣ်လၢဆၢကတီၢ်ဒီးနၣ်ရံၣ်အံၤလီၤ. အဃိန့ၣ် ပဝဲ လၢပတၢ်အိၣ်မူ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်အသိးဒီးန့ၣ်န့ၣ် ဒ်စီၤဃနိၣ် လဲၤတၢ်ဒီးကစၢ်ယွၤအသိးဒီး တနံၤညါအံၤ တၢ်ဂ့ၢ်ဖိလၢ ပအဲၣ်ဒိးဟ့ၣ်ခီဟ့ၣ်နီၤလိာ်သကိးပသးန့ၣ် တၢ်အိၣ်မူလၢအလဲၤတၢ်ဒီးယွၤလီၤ. တနံၤညါ တၢ်အိၣ်မူလၢအလဲၤတၢ်ဒီးယွၤ တၢ်လၢ ပဝဲ ပှၤကညီန့ၣ်န့ၣ် ပတၢ်လဲၤတၢ်က့ၤမ့ၢ်အိၣ်တတီၤဘၣ်တတီၤန့ၣ်န့ၣ် ပမ့ၢ်တသ့ၣ်ညါကျဲ ဒီးတၢ်လၢပဆၢတုၤတၢ်လီၢ်န့ၣ်န့ၣ် ပသးအိၣ်လၢပှၤကဆှၢပှၤ လၢပှၤလဲၤညီနုၢ် ပှၤလဲၤတ့ၢ်သ့ၣ်တဖၣ်လီၤ. အဃိဒီးတုၤလၢ ပသးအိၣ် ပှၤလၢကဆှၢပှၤတၢ်လီၢ်လၢ ပအဲၣ်ဒိးလဲၤ, ဒီးပှၤလၢဆှၢတၢ်တဂၤစ့ၢ်ကီးနာ်က့န့ၣ် မ့ၢ်ပှၤတဂၤလၢအလဲၤညီနုၢ်အသိးဒီးန့ၣ်န့ၣ် တုၤပဒိး ပၢလီၤပသး ပဒိးဆှၢလီၤပသးလၢပှၤတဂၤအံၤအတၢ်ဆှၢပှၤန့ၣ်န့ၣ် ပပိာ်အခံလီၤတံၢ်လီၤဆဲးလီၤ. ခီဖျိလၢပဆၢတုၤတၢ်လီၢ်လၢ ပကလဲၤအဃိသတး မုၢ်မဆါတနံၤညါအံၤစ့ၢ်ကီး ပဝဲပှၤလၢအစူၢ်က့ၤနာ်က့ၤတၢ်န့ၣ်န့ၣ် ပတၢ်အိၣ်မူလၢပဆၢတုၤ လၢတၢ်လၢတၢ်ပှဲၤ, ပမ့ၢ်ကွၢ်က့ၤဝဲဒၣ်လၢတၢ်အိၣ်မူခဲကိာ်တဃၣ်မ့ၢ်ဂ့ၤ, တၢ်အိၣ်မူလၢတနံၤဘၣ်တနံၤလၢပတၢ်လဲၤတၢ်က့ၤအဖီခိၣ်မ့ၢ်ဂ့ၤန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢ အဒိးအးလီၤအသးလၢ ပှၤလၢပလဲၤတၢ်ဒီးအီၤတဂၤအစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပသးအိၣ် ဒိးပၢလီၤပသးလၢကစၢ်ယွၤအတၢ်ဆှၢ, ပသးအိၣ်လဲၤတၢ်ဒီးကစၢ်ယွၤကစီဒီ, ဘၣ်ဆၣ်သနာ်က့န့ၣ်န့ၣ် ပကဘၣ်လဲၤတၢ်ဒ်လဲၣ် လၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်န့ၣ် သးအိၣ်ဟ့ၣ်ခီဟ့ၣ်နီၤက့ၤဝဲဒၣ်လၢတၢ်ဂ့ၢ်ဖိယဲၢ်ထံၣ်လီၤ. တၢ်ဂ့ၢ်တၢတထံၣ်န့ၣ်န့ၣ် မ့ၢ်ဝဲဒၣ် တၢ်အိၣ်မူ လၢအမ့ၢ်ဝဲဒၣ် တၢ်ဒိးပၢလီၤသးလၢကစၢ်ယွၤအတၢ်သိၣ်တၢ်သီအပူၤလီၤ. တနံၤညါအံၤပလဲၤ, နကလဲၤတၢ်လၢနတၢ်သိၣ်တၢ်သီတသ့ဘၣ်. ပမ့ၢ်ကွၢ်က့ၤကစၢ်ယွၤဟ့ၣ်ပှၤမုၢ်နံၤသ့ၣ်တဖၣ်လၢပဂီၢ်ခဲလၢာ်လီၤ. ပကဘၣ်လဲၤတၢ်လၢကစၢ်ယွၤအတၢ်ဒိးပၢဒိးဆှၢ, ပကဘၣ်လဲၤတၢ်လၢကစၢ်ယွၤအတၢ်သိၣ်တၢ်သီအပူၤ, ပကဘၣ်လဲၤတၢ်လၢ တၢ်ဆီၣ်လီၤသးစ့ၢ်ကီးန့ၣ်လီၤ. လံာ်ဝံမံကၤအဝဲတဲဝဲဒၣ်, မံကၤအဆၢဒိၣ် 6 အဆၢဖိ 8 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ကွၢ်က့ၤဝဲဒၣ်, တမ့ၢ်ဘၣ်, ယွၤစံးဘၣ်တ့ၢ်ပှၤလၢတၢ်ဂ့ၢ်, တၢ်အဂ့ၤမ့ၢ်မနုၤလဲၣ်န့ၣ်လီၤ. တၢ်လၢယွၤအဲၣ်ဒိးလၢပအိၣ်န့ၣ် မ့ၢ်အအံၤလီၤ. လၢပကမၤတၢ်လၢအတီအလိၤ, လၢပကပာ်ဖျါထီၣ်တၢ်အဲၣ်တပယူာ်ဃီ, ဒီးလၢပကအိၣ်မူရ့လိာ်သးဒီးကစၢ်ယွၤအိၣ်ဒီးတၢ်ဆီၣ်လီၤသးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လံာ်ဝံမံကၤအဆၢဒိၣ် 6 အဆၢဖိ 8, ကစၢ်ယွၤအတၢ်ဘၣ်သးလၢတနံၤညါအံၤ, လၢပဝဲသ့ၣ်တဖၣ်လၢ ပတိာ်ပာ်လၢပကလဲၤတၢ်လၢကစၢ်ယွၤသ့ၣ်တဖၣ်လၢပတၢ်ဒိးအးလီၤအသး. အဃိန့ၣ်ဒီးလံာ် 1 ယိၤဟၣ်အဆၢဒိၣ် 2 အဆၢဖိ 6 စ့ၢ်ကီးတဲဝဲဒၣ်, ပှၤလၢအစံးဝဲ, ယအိၣ်ယဆိးလၢယပူၤန့ၣ်ဒီး, ဒ်အဝဲဒၣ်လဲၤတၢ်အသိး, အကစၢ်ဒၣ်ဝဲ ဂ့ၤလဲၤစ့ၢ်ကီး, ဂ့ၤလဲၤစ့ၢ်ကီးတၢ်ဒ်န့ၣ်အသိးလီၤ. တနံၤညါအံၤ ဒ်ပတဲဝဲဒၣ်လၢပကအိၣ်မူ ပကလဲၤတၢ်ဒ် ပကလဲၤတၢ်ဒီးကစၢ်ယွၤအသိးဒီးန့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢအကွၢ်လိလဲၤတၢ်ဒ် ပှၤလၢပကပိာ်အခံတဂၤစ့ၢ်ကီးန့ၣ်လီၤ. ဒ်အဝဲဒၣ်အိၣ်မူတ့ၢ်အသိး, ဒ်အဝဲဒၣ်လဲၤတ့ၢ်အသိး, ပကဘၣ်အိၣ်မူလဲၤစ့ၢ်ကီးန့ၣ်လီၤ. လံာ်တၢ်သးခုကစီၣ် ပထံၣ်ဘၣ်က့ၤကစၢ်ခရံာ်အတၢ်အိၣ်မူအသကဲးပဝး, ဝဲပှၤလၢကပိာ်အခံကလဲၤတၢ်ဒီးအီၤသ့ၣ်တဖၣ်အံၤန့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အကွၢ်လိကစၢ်ယ့ၣ်ၡူးခရံာ်, အိၣ်မူလၢအဝဲအတၢ်သိၣ်တၢ်သီ, တၢ်လၢနပိာ်ပှၤအခံန့ၣ်န့ၣ် နတသ့ၣ်ညါကျဲ ကွၢ်လၢပှၤတဲနၤန့ၣ် နဘၣ်ပိာ်လီၤ. နလဲၤထီၣ်ကိလၢအဝဲအဖီခိၣ်တသ့ဘၣ်. ဘၣ်မနုၤအဃိသတးလဲၣ်, မ့ၢ်ပှၤတဂၤလၢအဆှၢနၤအဃိသတး. တနံၤညါအံၤ ကစၢ်ယွၤလၢအဆှၢပှၤဘၣ်တဘျီဃီ, ပအဲၣ်ဒိးလီၢ်သရၣ်ပသးတဘျီတဘျီ, ပအဲၣ်ဒိးထီၣ်ကိလၢကစၢ်ယွၤတဘျီတဘျီ, ပအဲၣ်ဒိးလဲၤဒ်ပတၢ်ဘၣ်သး, ဘၣ်ဘျီဃီကစၢ်ယွၤအတၢ်ဘၣ်သးန့ၣ် ပပာ်ဃာ်လၢတၢ်ကပၤတဘျီ, ပဆိကမိၣ်သးပကလဲၤတၢ်ဒ်ပတၢ်ဘၣ်သး ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ကစၢ်ယွၤ အဝဲသးလီဝဲဒၣ် ဒ်ပကမ့ၢ်ပှၤသ့ၣ်တဖၣ်အလဲၤတၢ်လၢတၢ်မ့ၢ်တၢ်တီ, ဒီးပကလဲၤတၢ်လၢတၢ်ရ့လိာ်သးဒီးအီၤ ဘူးဘူးတံၢ်တံၢ်လၢ အဝဲကဆှၢပှၤလီၤတံၢ်လီၤဆဲးအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပကထံၣ်ဘၣ်က့ၤဝဲဒၣ်ဖဲလၢ လံာ်ထါစံးထီၣ်ပတြၢၤ ယူၢ် 1 အဆၢဖိ 1, 2 စ့ၢ်ကီးနာ်က့န့ၣ် ပာ်ဖျါဝဲဒၣ်လၢ ပတၢ်လဲၤ ပကဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်ဒ်တၢ်ဘၣ်ကစၢ်ယွၤအသး, လၢကစၢ်ယွၤတဘၣ်အသး, လၢကစၢ်ယွၤတအဲၣ်ဒိးန့ၣ်န့ၣ် ပသုတလဲၤတဂ့ၤအဂီၢ်န့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ် ပှၤလၢအတလဲၤဘၣ်လၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တနံၤညါအံၤ လၢပတၢ်လဲၤပူၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ် လၢတၢ်ဂ့ၢ်တၢတထံၣ် ဒ်ပတၢ်အိၣ်မူ တၢ်အိၣ်မူလၢအလဲၤတၢ်ဒီးကစၢ်ယွၤအသိးန့ၣ်ဒီးန့ၣ်န့ၣ် တၢ်ဂ့ၢ်တၢတထံၣ်လၢအမ့ၢ်ပကဘၣ်မ့ၢ်ပှၤသ့ၣ်တဖၣ်လၢ ပိာ်ထွဲ ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤန့ၣ်လီၤ. အဃိန့ၣ်ဒီး လၢပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤအဂီၢ်န့ၣ်န့ၣ် ပတၢ်အိၣ်မူ ပကဘၣ်မ့ၢ်ပိာ်ထွဲဒိကနၣ်ယွၤအတၢ်သိၣ်တၢ်သီန့ၣ်လီၤ. တၢ်ဂ့ၢ်ခံမံၤတမံၤ န့ၣ် ပကူၣ်ထီၣ်ဖးလီၤလၢပကစၢ်ဒၣ်ပဝဲ ဘၣ်ဆၣ်သနာ်က့န့ၣ် တနံၤညါအံၤ ပကဘၣ်ဃ့ကစၢ်ယွၤအတၢ်ကူၣ်, ပကဘၣ်ဃ့ကစၢ်ယွၤအတၢ်ကူၣ်. ဘၣ်မနုၤအဃိသတးလဲၣ်, ပအိၣ်မူလၢဆၢကတီၢ်ခဲအံၤန့ၣ်န့ၣ် တၢ်သဘံၣ်သဘုၣ်အိၣ်ဝဲဒၣ်အါမး, တၢ်ကစီၣ်သ့ၣ်တဖၣ်န့ၣ် တနံၤဘၣ်တနံၤလၢပဂီၢ်န့ၣ် မ့ၢ်တၢ်အသီသီ, လၢအတၢ်အသီအသီန့ၣ် အိၣ်ထဲတၢ်သူၣ်လီၤဘှံးသးလီၤတီၤလီၤ. အဃိန့ၣ်ဒီး ပမ့ၢ်ကအိၣ်မူဒၣ်ဒ်သိးဒီး ပတၢ်ကူၣ်တၢ်ဆးဒၣ်ဝဲအဃိသတးဒီးန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ကကဲထီၣ်က့ၤဝဲဒၣ်တၢ်ကီတၢ်ခဲလၢပဂီၢ်စ့ၢ်ကီးန့ၣ်လီၤ. ကစၢ်ယွၤအတၢ်ကူၣ်လၢပဂီၢ်န့ၣ်န့ၣ် လၢပနီၢ်ဆံးလံၤလံၤ လၢပအိၣ်လၢပမိၢ်ဒၢလီၢ် လၢပမ့ၢ်တၢ်တလိၣ်ဖိဒဲကန့ၣ်န့ၣ် ကစၢ်ယွၤအတၢ်ကူၣ်အိၣ်လံ. ဒ်ကစၢ်ယွၤအတၢ်ကူၣ်အသိးဒီးန့ၣ်န့ၣ် ပတၢ်မၤမၤဟးဂီၤတသ့ဘၣ်, မတၤမၤဘူးကဒါက့ၤတန့ၢ်ဘၣ်. ပကထံၣ်ဘၣ်က့ၤဝဲဒၣ် ဝံယၡါယၤ 46 အဆၢဖိ 11 စ့ၢ်ကီးနာ်က့န့ၣ် အဝဲပာ်ဖျါဝဲဒၣ်ဒ်လဲၣ်န့ၣ်န့ၣ် ပမ့ၢ်ကွၢ်က့ၤလၢအကတၢၢ်န့ၣ် ယကတိၤတ့ၢ်, ယကတိၤတ့ၢ်မ့ၢ်မး ယကမၤအိၣ်ထီၣ်, ဒီးယတိာ်တၢ်မ့ၢ်မး ယကဒုးမၤအသးလီၤ. ကစၢ်ယွၤအတၢ်ကတိၤန့ၣ်န့ၣ် ဒ်အဝဲကတိၤတ့ၢ်ဝဲအသိးဒီးန့ၣ်န့ၣ် အဝဲကမၤအိၣ်ထီၣ်ဝဲဒီး ဒ်အဝဲတိာ်ပာ်ဝဲအသိးဒီးန့ၣ်န့ၣ် ကဒုးကဲထီၣ်တၢ်လီၤ. အဃိန့ၣ်ဒီး တနံၤညါအံၤပဝဲနၤယၤပတၢ်အိၣ်မူ ကစၢ်ယွၤ တိာ်ပာ်မုၢ်လၢ် ဒီးကစၢ်ယွၤကတဲာ်ကတီၤလၢပဂီၢ်ဒ်လဲၣ်ဒ်လဲၣ်ပတသ့ၣ်ညါဘၣ်. လၢတၢ်မုၢ်နံၤအၢသီတၢ်ကီတၢ်ခဲအပူၤဒၣ်ကယဲၢ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူဒၣ်ဒ်ကစၢ်ယွၤအတၢ်ကူၣ်နဲၣ်ကျဲ, ဒီးဒ်ကစၢ်ယွၤတိာ်ပာ်ဝဲဒၣ်လၢပဂီၢ်အသိးဒီး ဒ်ကစၢ်ယွၤအကလုၢ်ကထါအိၣ်ဝဲဒၣ်လီၤတံၢ်လီၤဆဲးအသိး လၢအဝဲတၢ်ကတိၤတ့ၢ်တၢ်အသိးဒီးန့ၣ်န့ၣ် တၢ်ကမၤအသးလီၤ. ဒ်အဝဲဒၣ်ကူၣ်ထီၣ်ဖးလီၤဝဲဒၣ်အသိးဒီးန့ၣ်န့ၣ် ကဒုးကဲထီၣ်တၢ်လီၤ. အဃိဒီးမတၤမး လဲၤဘီက့ၤ လဲၤမၤက့ၤတသ့ဘၣ်. တၢ်လၢကဘၣ်ကဲထီၣ်န့ၣ်န့ၣ် အိၣ်ဒၣ်လၢကစၢ်ယွၤအတၢ်ကူၣ်ဒီးကစၢ်ယွၤအတၢ်သုးတၢ်ကျဲၤအပူၤလီၤ. အဃိန့ၣ်ဒီးပဝဲလၢအလဲၤတၢ်ဒီးကစၢ်ယွၤသ့ၣ်တဖၣ် တၢ်အိၣ်မူလၢအလဲၤတၢ်ဒီးကစၢ်ယွၤန့ၣ်န့ၣ် ကဘၣ်မ့ၢ်တၢ်အိၣ်မူလၢ ပိာ်ထွဲ ဒီးဒိကနၣ်ကစၢ်ယွၤအတၢ်ကူၣ်နဲၣ်ကျဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢမံၤတမံၤ, တၢ်အိၣ်မူလၢအလဲၤတၢ်ဒီးကစၢ်ယွၤန့ၣ်န့ၣ် ကဘၣ်ပိာ်ထွဲလဲၤတၢ်လၢတၢ်အိၣ်မူအတၢ်ဒိၣ်တုာ်ခိၣ်ပှဲၤလီၤ. ကဘၣ်ပိာ်ထွဲလဲၤတၢ်လၢတၢ်အိၣ်မူအတၢ်ဒိၣ်တုာ်ခိၣ်ပှဲၤလီၤ. ပကစၢ်ယွၤလၢအတ့လီၤပှၤအတၢ်တိာ်ပာ်န့ၣ်န့ၣ် တမ့ၢ်ထဲလၢပကဘၣ်အိၣ်ဝဲဒၣ်ဒ်သိးဒီးဖိသၣ်အီနုၢ်အပတီၢ်ဘၣ်. ပမ့ၢ်ကွၢ်က့ၤလၢပအိၣ်မူလၢဟီၣ်ခိၣ်အံၤန့ၣ်န့ၣ် တုၤလၢပနၢ်ဟူဘၣ်က့ၤဝဲဒၣ်ကစၢ်ယွၤအတၢ်အုၣ်က့ၤခီၣ်က့ၤ လၢအတၢ်သးခုကစီၣ်အတၢ်စံၣ်တဲၤတဲလီၤပူၤ တဘျီခါဒုန့ၣ်န့ၣ် လၢအခီၣ်ထံးဒု ပကမ့ၢ်ပှၤသ့ၣ်တဖၣ်လၢအဟံးန့ၢ်ဒိကနၣ်တၢ်, ဒီးဟံးန့ၢ်ဒိကနၣ်တၢ်ဒီးလူၤပိာ်ထွဲ, လူၤပိာ်ထွဲဒီးတူၢ်လိာ်အၢၣ်လီၤက့ၤလၢတၢ်အုၣ်က့ၤခီၣ်က့ၤကစၢ်, တုၤမ့ၢ်လၢပမ့ၢ်ပှၤသ့ၣ်တဖၣ်လၢတူၢ်လိာ်အၢၣ်လီၤက့ၤလၢတၢ်အုၣ်က့ၤခီၣ်က့ၤကစၢ်န့ၣ်, ပမ့ၢ်ပှၤသ့ၣ်တဖၣ်လၢခါထီၣ်ခီၣ်ခါလၢတၢ်ဒိၣ်တုာ်ခိၣ်ပှဲၤအကျဲစ့ၢ်ကီးန့ၣ်လီၤ. အဃိန့ၣ်ဒီးလၢတၢ်ဒိၣ်တုာ်ခိၣ်ပှဲၤအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်သးလီဝဲဒၣ်ပဝဲသ့ၣ်တဖၣ်တဆီဘၣ်တဆီ, လၢတၢ်ဒိၣ်တုာ်ခိၣ်ပှဲၤအံၤအဂီၢ်န့ၣ်န့ၣ် ပဝဲသ့ၣ်တဖၣ်အံၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်ဒ်လဲၣ်. လံာ်မၤတၢ်အဆၢဒိၣ် 2 အဆၢဖိ 42 ဒီး 46 န့ၣ်န့ၣ် အဝဲန့ၣ်တဲဝဲဒၣ်, ဒီးအဝဲသ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီလၢ ပှၤတၢ်မၢဖိတဖၣ်အတၢ်သိၣ်တၢ်သီအပူၤ, ဒီးလၢတၢ်ရ့လိာ်, ဒီးတၢ်စိာ်ဘျဲကိၣ်, ဒီးတၢ်ဘါထုကဖၣ်အပူၤလီၤ. ဒီးတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးမၤအသးအါမံၤလၢပှၤမၤတၢ်မၢဖိတဖၣ်အစုပူၤ, ဒီးတၢ်သူၣ်ပျံၤသးပျံၤလီၤဘၣ်ပှၤလၢပှၤသကိးအဂၤကိးဂၤဒဲးလီၤ. ဒီးပှၤလၢအစူၢ်က့ၤနာ်က့ၤခဲလၢာ်န့ၣ် အိၣ်လၢအလီၢ်တပူၤဃီ, ဒီးပာ်ဃုာ်တၢ်ခဲလၢာ်လီၤ. ဒီးဆါကွံာ်အတၢ်ဖိတၢ်လံၤ, ဒီးအစုလီၢ်ခီၣ်ခိၣ်, ဒီးနီၣ်ဟ့ၣ်ပှၤခဲလၢာ်ဖဲန့ၣ်, ဖဲအန့ၢ်တၢ်အလီၢ်အိၣ်ဝဲအသိးန့ၣ်လီၤ. ဒီးအိၣ်ဝဲဒၣ်တၢ်လၢအသးတဖျၢၣ်ဃီ, လၢတၢ်လုၢ်ဟံၣ်ပူၤသ့သ့တနံၤ, ဒီးစိာ်ဘျဲကိၣ်လၢတဟံၣ်ဘၣ်တဟံၣ်အပူၤ, ဒီးဒိးန့ၢ်တၢ်အီၣ်တၢ်အီလၢအသူၣ်ခုသးခု, ဒီးအသူၣ်လိၤအသးလိၤလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ် လၢအအုၣ်က့ၤခီၣ်က့ၤပှၤ, ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ပတၢ်ဒိၣ်တုာ်ခိၣ်ပှဲၤတဆီဘၣ်တဆီအံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လၢ လံာ်မၤတၢ်အဆၢဒိၣ် 2 အဆၢဖိ 42 ဒီး 46 န့ၣ် ပာ်ဖျါဝဲဒၣ်လီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပမ့ၢ်ကွၢ်က့ၤတၢ်လၢဖိသၣ် အလဲၤဝဲဒၣ် ပှၤတဲဝဲဒၣ်လၢ အီၣ်ဃုာ်လၢ် လဲၤဝဲဒၣ်လ့ဘဲကိ လဲၤဝဲဒၣ်သ့ ဒီးတဆီဘၣ်တဆီန့ၣ်န့ၣ် ဝံၤဆၢထၢၣ်ထီၣ်အသး, တကတၢၢ်ဖဲလၢဝံၤဆၢထၢၣ်ထီၣ်အသးဘၣ်. မ့မ့ၢ်တခီန့ၣ် ခါခီ အဝဲခါလိဝဲဒၣ်အခီၣ်ခါဒ်သိးကဟး, ဒီးခါလိဝဲဒၣ်အခီၣ်ခါဝံၤအဆၢကတီၢ်န့ၣ်န့ၣ် အဝဲဟးဝဲဒၣ်သ့, ဒီးဟးဝဲဒၣ်သ့အဆၢကတီၢ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် အဝဲအတၢ်အိၣ်မူစးထီၣ်ဝဲဒၣ်လၢ ကဟးလီၤ, ကလဲၤတၢ်က့ၤတၢ်လီၤ. အဃိဒီးပဝဲ ပတၢ်အိၣ်မူ ပှၤလၢအလဲၤတၢ်ဒီးကစၢ်ယွၤန့ၣ်န့ၣ် ကဘၣ်အိၣ်မူပိာ်ထွဲလဲၤတၢ်လၢတၢ်ဒိၣ်တုာ်ခိၣ်ပှဲၤအကျဲစ့ၢ်ကီးန့ၣ်လီၤ. ပလဲၤတၢ်ဒီးကစၢ်ယွၤလံ, ပစူၢ်က့ၤနာ်က့ၤအီၤဝံၤလံ, ဘၣ်ဆၣ်က့ ပတၢ်အိၣ်မူ လဲၤတၢ်ဒ်သိးဒီးစီၤပီလူးတဲဝဲဒၣ် မၤသးဒ်သိးဒီး ဖိလၢအီနူၢ်အဆၢကတီၢ် တၢ်အိၣ်မူလၢပအီနူၢ်ထံအဆၢကတီၢ်ဒ်ဒု တမ့ၢ်ဒံးဘၣ်, ကဘၣ်မ့ၢ်ဝဲဒၣ်တၢ်လၢ အလဲၤဝဲဒၣ်တဆီဘၣ်တဆီလၢ တၢ်ဒိၣ်တုာ်ခိၣ်ပှဲၤအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပထံၣ်ဘၣ်က့ၤဝဲဒၣ် လၢလံာ်တၢ်မၢဖိပူၤ ပကထံၣ်ဘၣ်က့ၤဝဲဒၣ် တၢ်အိၣ်မူအတၢ်ဒိၣ်တုာ်ခိၣ်ပှဲၤအပနီၣ်သ့ၣ်တဖၣ် ဒ်န့ၣ်အသိးတၢ်ဂ့ၢ်လွံၢ်ဘီတဘီ တၢ်အိၣ်မူလၢအလဲၤတၢ်ဒီးကစၢ်ယွၤန့ၣ်န့ၣ် ကဘၣ်မ့ၢ်တၢ်အိၣ်မူပိာ်ထွဲ ရ့လိာ်သးဒီးကစၢ်ယွၤဘူးဘူးတံၢ်တံၢ်လီၤ. တနံၤညါအံၤ ပကလဲၤတၢ်ဒီးကစၢ်ယွၤလီၤ. ဘၣ်ဆၣ်သနာ်က့န့ၣ်န့ၣ် ပတဘူးတံၢ်ဒီး ပှၤလၢပကလဲၤတၢ်ဒီးအီၤတဂၤဘၣ်. တနံၤညါအံၤ ဒ်သိးဒီးမုၢ်ကၢၢ်ပတဲလီၤ တၢ်လၢပဆၢတူၢ်တၢ်လီၢ်လၢပတလဲၤတုၤဘၣ်သ့ၣ်တဖၣ် ပှၤလၢအလဲၤတုၤတဂၤကဆှၢပှၤအဂီၢ်န့ၣ်န့ၣ် ပကဘၣ်မ့ၢ်ပှၤတဂၤလၢပသ့ၣ်ညါလီၤသးဘူးဘူးတံၢ်တံၢ်. နမ့ၢ်တသ့ၣ်ညါလီၤသးဘူးဘူးတံၢ်တံၢ်န့ၣ်န့ၣ် ဘၣ်သ့ၣ်သ့ၣ် နဆှၢလီၤနသးအံၤန့ၣ်န့ၣ် တဂၤဒီးတဂၤကအိၣ်ဒီးတၢ်သးဒ့ဒီလီၤ. နၤလဲၤနနာ်လီၤသးတဘူၣ် ယၤလဲၤယနာ်နၤတဘူၣ် တၢ်သ့ၣ်တဖၣ်အံၤဖီခိၣ်အိၣ်ထီၣ် အဃိဒီး ပှၤတဂၤလၢကဆှၢပှၤ ပဟ့ၣ်လီၤပသးဒီးပနာ်အီၤအသိးဒီးန့ၣ်န့ၣ် ပကဘၣ်မ့ၢ်ပှၤတဂၤလၢ တၢ်ရ့လိာ်ဘၣ်ထွဲတုၤဃီၤလိာ်သးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိဒီးပကစၢ်ယွၤလၢကဆှၢပှၤ လၢပကလဲၤတၢ်ဒီးအီၤအံၤန့ၣ်န့ၣ် ပကဘၣ်မ့ၢ်ပှၤလၢအရ့လိာ်သးဒီးအီၤ ဘူးဘူးတံၢ်တံၢ်စ့ၢ်ကီးန့ၣ်လီၤ. လံာ် ပမ့ၢ်ကွၢ်က့ၤဝဲဒၣ်လၢ လံာ်စီဆှံလၢအမ့ၢ်ဝဲဒၣ် ယဃ့းစက့လး အဆၢဒိၣ် 11 အဆၢဖိ 19 ဒီး 20 န့ၣ်န့ၣ် အဝဲတဲဒၣ်, ဒီးယကဟ့ၣ်လီၤအီၤလၢအသးတဖျၢၣ်ဃီ, ဒီးယကဒၢနုာ်အသူၣ်သီအသးသီလၢအပူၤ, ဒီးယကထုးထီၣ်ကွံာ်သးလၢာ်လၢအပူၤ, ဒီးယကဟ့ၣ်လီၤအီၤလၢသးအညၣ်, ဒ်သိးအကလဲၤတၢ်လၢယတၢ်သိၣ်တၢ်သီအပူၤ, ဒီးတိၢ်န့ၢ်ယတၢ်စံၣ်ညီၣ်, ဒီးမၤအီၤ, ဒီးကကဲထီၣ်ယပှၤဂီၢ်မုၢ်, ဒီးယကကဲထီၣ်အကစၢ်လီၤ. တနံၤညါအံၤ လၢပကလဲၤတၢ်အဂီၢ်န့ၣ်န့ၣ် ပကဘၣ်ရ့လိာ်သးဒီးကစၢ်ယွၤဘူးဘူးတံၢ်အသိး ကစၢ်ယွၤစ့ၢ်ကီးနာ်က့န့ၣ်န့ၣ် အဲၣ်ဒိးဝဲဒၣ် လၢပဝဲသ့ၣ်တဖၣ် ပသးလၢအမၤဒ်လၢၢ် လၢပအိၣ်ဒီးတၢ်သူၣ်တဂၢၢ်သးတကျၢၤ လၢပနာ်တဘူၣ်အံၤန့ၣ်န့ၣ် ကစၢ်ယွၤကထုးထီၣ်ကွံာ်ဝဲဒၣ် ဒီးကပၢနုာ်က့ၤန့ၢ်ပှၤသးအညၣ် လၢပကတိၢ်န့ၢ်အတၢ်မၤလိာ် ပကလဲၤတၢ်ဒီးအီၤ ပကနာ်အီၤဘူးဘူးတံၢ်တံၢ် ပကကဲထီၣ်အပျဲၢ်အဘီၣ်တံၢ်နီၢ် ဒီးအဝဲစ့ၢ်ကီးကကဲထီၣ်ပကစၢ်ယွၤ လီၤတံၢ်လီၤဆဲးစ့ၢ်ကီးနာ်က့န့ၣ်န့ၣ် ကစၢ်ယွၤအကလုၢ်ကထါအုၣ်သးလၢပဝဲသ့ၣ်တဖၣ်န့ၣ်လီၤ. အဃိဒီး ပတၢ်အိၣ်မူ တၢ်အိၣ်မူလၢအလဲၤတၢ်ဒီးကစၢ်ယွၤန့ၣ်န့ၣ် ကဘၣ်မ့ၢ်ဝဲဒၣ် တၢ်အိၣ်မူလၢ အိၣ်မူပိာ်ထွဲ ရ့လိာ်သးဒီးကစၢ်ယွၤ ဘူးဘူးတံၢ်တံၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤလီၤ. တၢ်အိၣ်မူလၢအလဲၤတၢ်ဒီးကစၢ်ယွၤန့ၣ်န့ၣ် မ့ၢ်ဝဲဒၣ်တၢ်အိၣ်မူလၢ အအိၣ်ဝဲဒၣ်လၢတၢ်မုၢ်လၢ်အိၣ်အလီၢ်လီၤ. တၢ်အိၣ်မူလၢအအိၣ်ဝဲဒၣ်လၢတၢ်မုၢ်လၢ်အိၣ်အလီၢ်လီၤ. မုၢ်မဆါတနံၤညါအံၤ ပမ့ၢ်ကွၢ်က့ၤတၢ်ခဲလၢာ်ခဲဆ့ဒ်န့ၣ်န့ၣ် ပမုၢ်လၢ်အီၤတညီဘၣ်, ပမုၢ်လၢ်အီၤတဘူၣ်ဘၣ်, ပမုၢ်လၢ်တဘူၣ်ဘၣ်. ဘၣ်မနုၤအဃိသတးလဲၣ်, လၢတၢ်ဂ့ၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်မျိုးမျိုး, ဘၣ်ဆၣ်သနာ်က့န့ၣ်န့ၣ် ပဝဲပှၤလၢအစူၢ်က့ၤနာ်က့ၤတၢ်ကစၢ်ယွၤန့ၣ်န့ၣ် ပဘၣ်သ့ၣ်ညါဝဲဒၣ် ပအိၣ်တ့ၢ်လံလၢတၢ်မုၢ်လၢ်အိၣ်အလီၢ်လီၤ. တမ့ၢ်လၢထဲလၢပဘၣ်မုၢ်လၢ်ထဲဒၣ်လၢတၢ်မုၢ်လၢ်လၢအလီၤတံၢ်လီၤဆဲးဘၣ်. မ့မ့ၢ်တခီ ပနီၢ်ကစၢ်ဒၣ်ကယဲၢ်နာ်က့န့ၣ်န့ၣ် ပသးဒၣ်ကယဲၢ်နာ်က့န့ၣ်န့ၣ် ပဘၣ်ပာ်လီၤပသးကျဲၤမူဆူလၢ ပအိၣ်ဝဲဒၣ်လၢတၢ်မုၢ်လၢ်အိၣ်အလီၢ်လံ. ပအိၣ်ဝဲဒၣ်လၢတၢ်မုၢ်လၢ်အိၣ်အလီၢ်လံ. ဘၣ်မနုၤအဃိသတးလဲၣ် ပကထံၣ်ဘၣ်က့ၤဝဲဒၣ်လၢလံာ်အ့းဖ့းစူး အဆၢဒိၣ် 2 အဆၢဖိ 20 န့ၣ်, ဒီးတၢ်မၤထီၣ်သုလၢပှၤတၢ်မၢဖိ ဒီးဝံသ့ၣ်တဖၣ် အခီၣ်ထံးအဖီခိၣ်, ဒီးယ့ၣ်ၡူးခရံာ်အကစၢ်ဒၣ်ဝဲမ့ၢ်ဟံၣ်သနၢၣ်အခီၣ်ထံးလီၤ. တနံၤညါအံၤ ပကစၢ်ယ့ၣ်ၡူးခရံာ်သးဘိမ့ၢ်တၢ်အခီၣ်ထံးခီၣ်ဘိလၢပဂီၢ်အဃိဒီး, လၢပဝဲသ့ၣ်တဖၣ်လၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပဘၣ်သ့ၣ်ညါဝဲဒၣ် ပတၢ်အိၣ်မူ ဒ်သိးမုၢ်ကၢၢ်ပတဲလီၤ ပကလဲၤတၢ်, တမ့ၢ်ထဲလၢပလဲၤတၢ်လၢ နီၢ်ခိအံၤအဂီၢ်ဘၣ်, ပကလဲၤတၢ်လၢသူၣ်လၢသးအဂီၢ်အဂီၢ်စ့ၢ်ကီးနာ်က့န့ၣ်န့ၣ် ပတၢ်အိၣ်မူ လၢတၢ်မုၢ်လၢ်အိၣ်အလီၢ်န့ၣ်န့ၣ် ပကဘၣ်တူၢ်ဃီၣ်ဝဲဒၣ် လၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ လၢကစၢ်ယ့ၣ်ၡူးခရံာ် လၢအကတဲာ်ကတီၤန့ၢ်ပှၤဘီမုၢ်တၢ်သးခုဘီမုၢ် လၢအမ့ၢ်ဝဲဒၣ်အိၣ်ပှဲၤဒီးတၢ်သူၣ်ခုသးခု, ဒီးအိၣ်ပှဲၤဒီးတၢ်ဆိၣ်ဂ့ၤ, တမ့ၢ်လၢပမၤန့ၢ်လၢပစုဘၣ်, တမ့ၢ်လၢပမၤန့ၢ်လၢပဂံၢ်ပဘါဘၣ်, လၢကစၢ်ယွၤမၤန့ၢ်ပှၤစ့ၢ်ကီးန့ၣ်လီၤ. အဃိန့ၣ်ဒီး တနံၤညါအံၤ ပထံၣ်ဘၣ်က့ၤဝဲဒၣ် စီၤဃနိာ်အတၢ်အိၣ်မူအလဲၤတၢ်ဒီးကစၢ်ယွၤအနံၣ် 300 ဃၣ်ဃၣ်အံၤ, ဒီးကစၢ်ယွၤပာ်ဖျါထီၣ်ဝဲဒၣ်စီၤဃနိာ်အတၢ်အိၣ်မူအသိး တနံၤညါအံၤ ပဝဲပှၤလၢအစူၢ်က့ၤနာ်က့ၤတၢ် လၢပအိၣ်မူလၢဆၢကတီၢ်အံၤဒၣ်လဲာ်န့ၣ်, ဒ်ပမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးကစၢ်ယွၤအသိး, လၢပတၢ်အိၣ်မူဒီတစိၤအံၤန့ၣ်န့ၣ်, ပမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးကစၢ်ယွၤဒ်လဲၣ်. တၢ်အိၣ်မူလၢအလဲၤတၢ်ဒီးကစၢ်ယွၤအံၤန့ၣ်န့ၣ်, တၢ်ဂ့ၢ်တဲတမံၤ ပလဲၤတၢ်ဒ်ပသးဒၣ်ဝဲတသ့ဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်ဒ်ကစၢ်ယွၤအတၢ်သိၣ်တၢ်သီ, ဒ်ကစၢ်ယွၤအကလုၢ်ကထါသိၣ်သီန့ၢ်ပှၤအသိးန့ၣ်လီၤ. တၢ်ဂ့ၢ်ခံမံၤတမံၤဒ်သိးပတဲလီၤ, ပတၢ်အိၣ်မူပတၢ်လၢအလဲၤတၢ်ဒီးကစၢ်ယွၤန့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်မူပိာ်ထွဲဒိကနၣ်ကစၢ်ယွၤအတၢ်ကူၣ်ထီၣ်ဖးလီၤလၢပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢမံၤတမံၤန့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူပိာ်ထွဲ လဲၤတၢ်လၢတၢ်အိၣ်မူအတၢ်ဒိၣ်ထူၣ်ပိာ်ပှဲၤစ့ၢ်ကီးန့ၣ်လီၤ. တၢ်ဂ့ၢ်လွံၢ်မံၤတမံၤ, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူပိာ်ထွဲ လဲၤတၢ်ဒ်ကစၢ်ယွၤ, လဲၤတၢ်လၢကစၢ်ယွၤ လၢအမ့ၢ်ဝဲဒၣ်တၢ်ရ့လိာ်မုာ်လိာ် ဘူးဘူးတံၢ်တံၢ်စ့ၢ်ကီးန့ၣ်လီၤ. တၢ်ဂ့ၢ်အကတၢၢ်တမံၤဒ်န့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူပိာ်ထွဲလဲၤတၢ်လၢကစၢ်ယွၤအတၢ်မုၢ်လၢ်, လၢပမုၢ်လၢ်တ့ၢ်ဝဲဒၣ်တၢ်လီၢ်လၢပဆၢတူၢ်န့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူတူၢ်ဃီၣ်ဝဲဒၣ်လၢပတၢ်မုၢ်လၢ်ဝဲန့ၣ်အပူၤ, လၢအမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်အပူၤလၢလၢပှဲၤပှဲၤ, ဒီးပကမ့ၢ်ပှၤသ့ၣ်တဖၣ်လၢအဒိးန့ၢ်ဘၣ်က့ၤ ကစၢ်ယွၤအတၢ်ကတဲာ်ကတီၤန့ၢ်ပှၤစ့ၢ်ကီးန့ၣ်လီၤ. အဃိန့ၣ်ဒီးလၢပတၢ်ကီတၢ်ခဲတၢ်ခဲလၢာ်ခဲဆ့အပူၤန့ၣ်န့ၣ်, ကစၢ်ယွၤအိၣ်စ့ၢ်ကီးဒီးအတၢ်အၢၣ်လီၤဒီးပှၤစ့ၢ်ကီးန့ၣ်လီၤ. လၢပလဲၤတၢ်ဒီးကစၢ်ယွၤအံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်စၢဘူးဒီးကစၢ်ယွၤ, ကစၢ်ယွၤဒုးစၢဘူးဒီးပှၤလီၤ. ပကဘၣ်အိၣ်စၢဘူးဒီးအီၤ. အဃိန့ၣ်ဒီး ဝံယံးရမံယၤအဆၢဒိၣ် 33 အဆၢဖိ 3 တဲဝဲဒၣ်, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. တနံၤညါအံၤတၢ်အိၣ်မူလၢအလဲၤတၢ်ဒီးကစၢ်ယွၤန့ၣ် ပကဘၣ်ကိးထီၣ်စ့ၢ်ကီးကစၢ်ယွၤ. ပလဲၤတၢ်ဒ်ပသးဒၣ်ဝဲတသ့ဘၣ်. ဘၣ်သ့ၣ်ညါကစၢ်ယွၤအိၣ်ဒီးပှၤထီဘိ, ကစၢ်ယွၤအဲၣ်ဒိးမ့ၢ်လၢပကိးထီၣ်, ဒီးအဝဲနီၢ်ကစၢ်ဒၣ်လၢပတၢ်ကီတၢ်ခဲပူၤန့ၣ် ကစံးဆၢပှၤအိၣ်ဒီးအတၢ်အၢၣ်လီၤ. ဒီးအဝဲနီၢ်ကစၢ်ကဒုးနဲၣ်ဖျါက့ၤပှၤ တၢ်အဒိၣ်အထီလၢပတသ့ၣ်ညါနၢ်ပၢၢ် တၢ်လၢပတဆိကမိၣ်ဒၣ်လဲာ်, ကစၢ်ယွၤကဒုးနဲၣ်ဖျါက့ၤန့ၢ်ပှၤန့ၣ်, မ့ၢ်မုၢ်ဂီၤဒီးဆၢကတီၢ်နၣ်ရံၣ်အံၤ တၢ်ဟ့ၣ်ဂံၢ်ဘါတဆံးတက့ၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပုၢ်သရၣ်ကျိာ်ဝါ လၢတနံၤညါအံၤ ဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ ဒ်တၢ်ဂ့ၢ်အသိးန့ၣ်လီၤ. တၢ်အိၣ်မူလၢအလဲၤတၢ်ဒီးကစၢ်ယွၤ မ့ၢ် လၢတၢ်ထုကဖၣ်အဆၢကတီၢ်န့ၣ်လီၤ. တနံၤညါအံၤ လၢတၢ်ထုကဖၣ်န့ၣ်ဒီး ပှၤလၢကဆှၢပှၤဒီး မ့ၢ်ဝဲဒၣ်ပသရၣ်ဒိၣ် နီၢ်ကစၢ်ဒၣ်ဝဲလီၤ. ဒီးပစံးဘျုးကစၢ်ယွၤ လၢအဆိၣ်ဂ့ၤဆှၢပှၤလီၤ. လၢပသးသမူအတၢ်လဲၤ တၢ်မ့တမ့ၢ်လၢကစၢ်ယွၤဆှၢပှၤဒီး ပမၤတၢ်မနုၤမးတသ့ဘၣ်. တုၤလီၤလၢတနံၤညါအံၤ ကစၢ်ယွၤဆှၢပှၤအဃိဒီး ပစံးဘျုးကစၢ်ယွၤလီၤ. ဒ်န့ၣ်အသိး ပအိၣ်စ့ၢ်ကီးဒီး ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် လၢပာ်ဖျါထီၣ်အတၢ်စံးဘျုးအကျါန့ၣ်ဒီး ပညါလၢအမ့ၢ်ဝဲဒၣ် ဖိခွါယွၤဘျုးအမိၢ် အဝဲဒၣ်စံးဘျုးကစၢ်ယွၤလၢအပူၤကွံာ် ဖိခွါဖိ လၢတၢ်ဒိးပၠးအသး လၢတၢ်ဆူးတၢ်ဆါအဖီခိၣ် ဘၣ်ဒိးပၠးအသးဒီတဂၤညါ, ဒီးတၢ်ခဲလၢာ်ဘၣ်လီၤဘၣ်စးအဃိဒီး စံးဘျုးကစၢ်ယွၤလီၤ. ဒီးတနံၤညါအံၤ ပအိၣ်ဒီးပှၤလၢ ချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢအမ့ၢ်ဝဲဒၣ်ပဖိခွါ ဒိဂ့ၤထီၣ်ထီ ပဝဲၢ်မုၢ်သရၣ်မုၣ်စၢ်လါမုၣ်အဖိခွါဖိ လၢတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 13 ဝီတဝီ, စံးဘျုးကစၢ်ယွၤ ဒီးပဆၢဂ့ၤဆၢဝါဘၣ် ဖိခွါဖိ တၢ်ဒိၣ်ထီၣ်ဆူညါ ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤ ဒိၣ်ထီၣ်လၢနီၢ်ခိလၢသူၣ်လၢသး ခံမံၤခံထြၢလၢ တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိး ပဖိမုၣ်ဖိခွါ ဒီးဖိပလံၤ ဒီးပဒီပုၢ်ဒီဝဲၢ် ခိၣ်ပနၢ်ကိးဂၤဒဲး လၢတနံၤညါ ချုးန့ၢ်နံၣ်ပျဲၢ်ဆၢက့ၤမ့ၢ်ဂ့ၤ, ချုးန့ၢ်နံၣ်သးခုသ့ၣ်တဖၣ်မ့ၢ်ဂ့ၤ, ခဲကလၢ တၢ်ထုကဖၣ်စ့ၢ်ကီး ပကသ့ၣ်နီၣ်ထီၣ်သကိးလိာ်ပသးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. တနံၤညါအံၤ အိၣ်ဒီးပှၤလၢ အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် အကျါန့ၣ်ဒီး ပညါ ဖီဘျုးသ့မိၢ် အဝဲဒၣ်ကဘၣ်လဲၤဒိးပၠးက့ၤအသး, ကဘၣ်လဲၤထုးထီၣ်က့ၤအ pipe လၢအိၣ်လၢ ပှၤထၢနုာ်ဟးလၢကလံၤပူၤတခါအံၤန့ၣ် ဘၣ်က့ၤထုးထီၣ်က့ၤဝဲဒၣ်. အဃိဒီး တဂီၤညါအံၤ 6 နၣ်ရံၣ်ဒီး အဝဲကလဲၤလၢန့ၣ်ပံၤဒီး လၢတၢ်ဘၣ်လီၢ်ဘၣ်စးက့ၤ, အဃိဒီး သ့ၣ်နီၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ အဝဲမူ မၤမုၢ်စံး, အဝဲမူစးခရံာ်အထူစ့ၢ်ကီး အဝဲဒၣ်ကလဲၤလီၤလၢဝ့ၢ်တကူၣ် လၢအတၢ်ကလဲၤအိၣ်က့ၤ အဝၤသးဘိလၢခဲက့ၤ, အဃိဒီးတၢ်ခဲလၢာ်ဘၣ်လီၢ်ဘၣ်စး ကဘၣ်လီၢ်ဘၣ်စးအဂီၢ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး မၤ ဟါနံၤ လၢမုၢ်နၤခီ ဘၣ်လၢ 7 နၣ်ရံၣ် ဘၢၣ်ကဝီၤအဆၢကတီၢ်န့ၣ်ဒီး ပခရံာ်တၢ်အိၣ်ဖှိၣ်ဖိတဂၤ လၢမ့ၢ်ဝဲဒၣ်ပဖံဖီ ကစၢ်ယွၤကိးက့ၤအီၤလံ, အဃိဒီး သ့ၣ်နီၣ်ဘါထုကဖၣ်စ့ၢ်ကီး ဒူၣ်ဖိထၢဖိ လၢအိၣ်လီၤတဲာ်သ့ၣ်တဖၣ်အဂီၢ်, လီၤဆီဒၣ်တၢ် တၢ်လီၤဖျဲၣ်လီၤဟိသ့ၣ်တဖၣ် ယွၤပကစၢ်ကဆိၣ်ဂ့ၤဒီးကမၤလၢထီၣ်ပှဲၤထီၣ် လၢကစၢ်အတၢ်အဲၣ်တၢ်သးကညီၤအဂီၢ် သ့ၣ်နီၣ်စ့ၢ်ကီးန့ၣ်တက့ၢ်. တနွံညါအံၤ ဒ်မ့ၢ်ဝဲဒၣ် လါလၢအနွံအသိးန့ၣ်ဒီး ပအိၣ်ဒီး ဒီပုၢ်ဝဲၢ်တဂၤ လၢခံန့ၣ်တၢ်ဒိးစူၣ်ဒိးဘျၢထံမ့ၢ်ဂ့ၤ, ဒီးဒ်န့ၣ်အသိး လၢမုၢ်ထူၣ်တၢ်ဘူၣ်တၢ်ဘါ ဝံၤအလီၢ်ခံန့ၣ်ဒီး ပကအိၣ်စ့ၢ်ကီးဒီး ဘူၣ်သ့ၣ်နီၣ်စီဆှံန့ၣ်လီၤ. ကွဲမုာ်က့ၤ အပျဲၢ်အဘီၣ်တဂၤဒီး ကိးဒံးနီၢ်ဂၤဒဲး လၢကပာ်သူၣ်ပာ်သး လၢတၢ်ဟံးန့ၢ်သကိးဘူၣ်သ့ၣ်နီၣ်စီဆှံအဂီၢ်စ့ၢ်ကီးန့ၣ်လီၤ. ဒီးတၢ်အဂ့ၢ်အဂုၤအဂၤသ့ၣ်တဖၣ် သရၣ်ဒိၣ်လၢကဘါထုကဖၣ်တၢ် သ့ၣ်ညါလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးဒ်ကစၢ်သးမုၣ်စီဆှံ ကတိၤတၢ်ဒီးအသိး, ဒီးဒ်ကစၢ်ဒုးသ့ၣ်ညါအီၤအသိးန့ၣ်ဒီး ဘါထုကဖၣ်စ့ၢ်ကီးန့ၣ်လီၤ. အဆိကတၢၢ် ပကရူၢ်သကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်သကိးတၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးက့ၤလီၤက့ၤတၢ်ဆၢကတီၢ် လၢပသရၣ်ဒိၣ်စုပူၤ လၢလၢပှဲၤပှဲၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ ဘၣ်ဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးပပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. တၢ်ပ့ၤနီၣ်လၢသးစၢ်တၢ်သးဝံၣ်, ပကနၢ်ဟူဘၣ်တၢ်သးဝံၣ်ဆိလၢသးစၢ်မ့ၢ်ဝံၤဘၣ်, ပသရၣ်ဒိၣ်ကဘါထုကဖၣ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. ကစၢ်ယွၤ ဒုးသ့ၣ်နီၣ်ထီၣ်က့ၤပှၤအကလုၢ်ကထါ လၢတနံၤညါအံၤ ပကမ့ၢ်ခ့ခါစီၤဃနိာ် လၢအလဲၤတၢ်ဒီးကစၢ်ယွၤ, ဒိးတုၤခိၣ်ပှဲၤလၢကစၢ်အပူၤ, လဲၤတၢ်လၢတၢ်ဟံးဃာ်ကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်, ဒီးအဒိၣ်ကတၢၢ်တနံၤညါအံၤ တၢ်အိၣ်သး, တၢ်မၤသး, တၢ်တၤသးသ့ၣ်တဖၣ်စ့ၢ်ကီး ပလဲၤလၢပဂံၢ်ပဘါဒ်လဲၣ်မးတသ့လၢၤဘၣ်. အဃိတၢ်ဘျုးဒိၣ်မးလၢကစၢ်အကလုၢ်ကထါ, တၢ်ဘျုးဒိၣ်မးလၢတၢ်သူၣ်ဝံၣ်သးဆၢ, တၢ်ဘျုးဒိၣ်မးလၢတနံၤအံၤ ပဝဲနကတဲာ်ကတီၤန့ၢ်ပှၤတၢ်မူအသါ လၢပအိၣ်ဘၣ်ဒ်လၢကစၢ်ယွၤအမဲာ်ညါ ခီဖျိလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်အဃိန့ၣ်လီၤ. ပဂံၢ်စၢ်ဘါစၢ်လၢကျဲအါမံၤလီၤ. ပတလၢတပှဲၤဘၣ်. ကျဲးစၢးကစီဒီ တမ့ၢ်ပတကျဲးစၢးဘၣ်, ကျဲးစၢး. ဘၣ်ဆၣ်ဒ်လဲၣ်ဘၣ် ပလူၤကစၢ်ယွၤအနီၣ်ထိၣ်ဒ်တတုၤဘၣ်န့ၣ် ပအၢၣ်လီၤတၢ်ဂံၢ်စၢ်ဘါစၢ်လီၤ. ကစၢ်သးဘိယွၤဧၢ, ပျၢ်ကွံာ်န့ၣ် တနံၤညါအံၤ ကယဲၢ်တၢ်လၢသ့ၣ်ညါဒီးမၤဘၣ်မ့ၢ်ဂ့ၤ, တသ့ၣ်ညါဒီးမၤဘၣ်သ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲလၢာ်, ဒီးသးကညီၤဒိကနၣ်ပတၢ်ဃ့သကွံာ်ညါသ့ၣ်တဖၣ် ဒီးတၢ်ဃ့သကွံာ်ညါတနံၤအံၤ ကစၢ်သးဘိ သုတမ့ၢ်တၢ်ဃ့ဝံတၢ်အမံၤတဂ့ၤ, ဒီးသုတမ့ၢ်စ့ၢ်ကီးတၢ်ပာ်မၤပသးတဂ့ၤအဂီၢ်န့ၣ်, ပျဲနသးစီဆှံပၢပှၤ ဒီးကတိၤတၢ်လၢပခၢၣ်စးန့ၣ်တက့ၢ်. ယွၤပကစၢ်ဧၢ, တနံၤအံၤတၢ်ဘူၣ်ထီၣ်ဘါထီၣ် တၢ်လၢအတြီကစၢ်ယွၤတၢ်ဆိၣ်ကျဲလၢအမ့ၢ်တၢ်ကၢၣ်တၢ်ကျူ, တၢ်မံခ့မံသပ့ၤ, အဒိၣ်ကတၢၢ် တၢ်ပာ်ထီၣ်ထီသး, ဒ်န့ၣ်အသိးတၢ်စၢဃာ်ပှၤဂၤတၢ်ကမၣ်သ့ၣ်တဖၣ်မ့ၢ်အိၣ်ဒီး တနံၤအံၤထုးကွံာ်န့ၢ်ပှၤခဲလၢာ်ခဲဆ့, တၢ်သ့ၣ်တဖၣ်အံၤတဂ့ၤဘၣ်, တဂ့ၤလၢပဂီၢ်ဘၣ်, တဂ့ၤလၢပကစၢ်လၢပဘါအီၤတဂၤအဂီၢ်ဘၣ်အဂ့ၢ်ဒ်လဲၣ်, တနံၤညါအံၤ အဝဲပျၢ်ပတၢ်ကမၣ်အဃိ ဘၣ်အသးလၢပကပျၢ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် ပသုတစၢဃာ်တၢ်မနုၤမးတဂ့ၤ. ဒ်န့ၣ်အသိး တနံၤအံၤတၢ်လၢကစၢ်ယွၤသးလီနီၢ်ဒီးန့ၣ်မ့ၢ်ဒၣ် တၢ်စူၢ်တၢ်နာ်တၢ်ထုကဖၣ်လီၤ. ဒီးပတဲဒ်အံၤဒီးပဝဲပလူၤထီၣ်ထီၣ်ဘၣ်စိၤတထီၣ်ဘးကီဘၣ်. ဘၣ်ဆၣ်တနံၤညါအံၤ လၢတၢ်ထုးကစှၤလီၤပသးလၢကစၢ်ယွၤအမဲာ်ညါ, ဒီးကစၢ်သးဘိယွၤဧၢ, တၢ်အးလီၤသးလၢကစၢ်စုပူၤအဃိန့ၣ်, တနံၤညါအံၤ တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤ, ဒ်န့ၣ်အသိး တၢ်လၢတတုၤထီၣ်ထီၣ်ဘးကစၢ်ယွၤအနီၣ်ထိၣ်သ့ၣ်တဖၣ်ခဲလၢာ် ပအးလီၤလၢကစၢ်စုပူၤ, လၢကစၢ်ကပၢပၢတၢ်န့ၣ်လီၤ. တနံၤညါအံၤသးခုလၢနဒုးချုးန့ၢ်ပှၤ လါအကတၢၢ်တနွံ ဒီးတကးဒံးဘၣ် တနံၤညါအံၤမ့ၢ်စ့ၢ်ကီးမုၢ်ကတီၤနံၤ လၢပကအိၣ်တဲာ်ကတီၤပသးအဃိသးခု, ကစၢ်သးဘိ တနံၤညါအံၤပအိၣ်ဒီးဖိခွါဒိဂ့ၤထီၣ်ထီ လၢချုးန့ၢ်နံၤအိၣ်ဖျဲၣ်ဆၢက့ၤပသးခု, စံးဘျုးကစၢ်ယွၤဒိၣ်မးလၢပအိၣ်ဒီးပသရၣ်မုၣ်စၢ်လါမုၣ်အဖိခွါထဲတဂၤ, နကဟ့ၣ်အီၤတၢ်ဂံၢ်တၢ်ဘါ ကဟ့ၣ်အဝဲက့ၤအိၣ်ဒီးအပၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအဖိခွါအံၤနုာ်လီၤလၢ TH လံ အဃိကမ့ၢ်ပှၤတဂၤလၢဒ်အမံၤအသိး, ကမ့ၢ်ပှၤတဂၤလၢဘၣ်ဆိၣ်ဂ့ၤဆိၣ်ဝါဒီးကဲထီၣ်တၢ်ဒိဂ့ၤလၢပှၤလၢအဘၣ်ထွဲဒီးခဲလၢာ်ခဲဆ့ ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖုရှါစံဘိၣ်အလံၤခွါဖိ လၢချုးန့ၢ်ဒၣ်နံၤအိၣ်ဖျဲၣ်ဆၢက့ၤ တနံၤညါအံၤနကဆိၣ်ဂ့ၤအီၤ ဒီးဖိသၣ်တဂၤအံၤတၢ်ဒိၣ်ထီၣ်ကစၢ်ယွၤဧၢ, နကအံးထွဲကွၢ်ထွဲပၢဆှၢအီၤ ပအိၣ်စ့ၢ်ကီးညါစၢ်ပြူၣ်မိၢ်အလံၤဖိ, အလံၤဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤစ့ၢ်ကီးနကဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤပှဲၤအံၤပှဲၤဘါအိၣ်ဆူၣ်ချ့ အံးထွဲကွၢ်ထွဲပၢဆှၢဆိၣ်ဂ့ၤလဲၤဃုာ်တၢ်ဒီးအီၤ, တကးဒံးဘၣ်ယွၤပကစၢ်ဧၢ ပသးခုဒိၣ်မး လၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢကစၢ်ယွၤဆှၢအီၤ ကစၢ်သးဘိယွၤလီၤဆီဒၣ်တၢ်, နအံးထွဲကွၢ်ထွဲပၢဆှၢဘၣ်ပသရၣ်ဒိၣ် ယိၤသးဒီးသရၣ်မုၣ် ဒူၣ်ဖိထၢဖိသ့ၣ်တဖၣ် နဆှၢတ့ၢ်အီၤဒီးအဝဲသ့ၣ် ကစၢ်သးဘိယွၤဧၢ. တၢ်ဘျုးဒိၣ်မး လၢနကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်ယွၤအမဲာ်ညါ, ဒီးတနံၤအံၤ ထိၣ်ကစှၤ တၢ်ဂံၢ်တၢ်ဘါ, ဒ်န့ၣ်အသိးပအိၣ်စ့ၢ်ကီးဒီးအၣ်ထ့ၣ်တဘိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, တကးဒံးဘၣ်ယွၤပကစၢ်ဧၢ, ဆှၢဘၣ်စ့ၢ်ကီးသုးက့သးပှၢ်လၢပထံၣ်ဘၣ်လၢ Zoom meeting သ့ၣ်တဖၣ်အပူၤ, ပတံၤဒီးအမိၢ်လၢအမ့ၢ်ဝဲဒၣ် ဖံဖံစ့လိာ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးကစၢ်သးဘိယွၤဧၢ ဖိမုၣ်လၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ပတံၤဒီမါဝၤပိာ်မုၣ် နကဆိၣ်ဂ့ၤအီၤ, ပထံၣ်ဘၣ်ဖုပီဒီးဖံအံၤစံ ဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအိၣ်ဆူၣ်အိၣ်ချ့ဒ်န့ၣ်အသိး, ဖံပှဲၤဖီဒီးဒူၣ်ဖိထၢဖိတကးဒံးဘၣ် ညါ ကစၢ်သးဘိယွၤဧၢ ညါသ့ၣ်ဖီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤ, ပထံၣ်ဘၣ်ဖံလီၤအဲၣ်ဆူဒီးဒူၣ်ဖိထၢဖိ ဟ့ၣ်အီၤတၢ်ဂံၢ်တၢ်ဘါ ဖံဖုခံဂၤလၢကအိၣ်ဆူၣ်အိၣ်ချ့, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံဖြ့ၣ်မိၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဖု Reverend စီၤဘီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဖုအိၣ်လၢသးပှၢ်လံ စံးက့ၤတၢ်ဆါအိၣ်တဆံးတက့ၢ်, ဘၣ်ဆၣ်ကစၢ်သးဘိယွၤဧၢ ပစံးဘျုးနၤဒိၣ်မးကိးမုၢ်ဂီၤဒဲး ပထံၣ်ဘၣ်အီၤန့ၣ်လီၤ. ဆိၣ်ဂ့ၤဘၣ်ဖံဒုလၢဘါသကိးတၢ်ဒီးပှၤကိးမုၢ်ဂီၤဒဲး နကဆိၣ်ဂ့ၤဘၣ်န့ၣ်နီၢ်လူဒီးဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, ဒ်န့ၣ်အသိး ယွၤပကစၢ်ဧၢ ဖံဘဲ ပထံၣ်ဘၣ်လၢတၢ်ဘူၣ်တၢ်ဘါကိးမုၢ်ဂီၤဒဲး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်သရၣ်မုၣ်လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤဒဲး, နကဆိၣ်ဂ့ၤဘၣ်အီၤ ပထံၣ်ဘၣ်ပဒီပုၢ်ဝဲၢ်အဲၣ်တၢ်မုာ်ဘါသကိးတၢ်ဒီးပှၤ နကဆိၣ်ဂ့ၤအမိၢ်လၢသးပှၢ်ဆၢကတီၢ်ဒ်န့ၣ်အသိး, ပအိၣ်စ့ၢ်ကီးဒီးကိၣ်တူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ညါစ့သးဒီးဒူၣ်ဖိထၢဖိသ့ၣ်တဖၣ်, ဒ်န့ၣ်အသိး ပသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဝဲၢ်ၡါရူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး လီၤဆီဒၣ်တၢ်ဒူၣ်ဖိထၢဖိတဒူၣ်လၢမ့ၢ်ဒၣ်ယွၤအဘျုး, ကစၢ်အဘျုးအဖှိၣ်အဃိန့ၣ် အဝဲဒၣ်ဆဲးကွၢ်က့ၤအသးဒီတဂၤညါလီၤ. ဒီးဖိသၣ်တဂၤအံၤ ကစၢ်အဘျုးအဖှိၣ်အဃိ တၢ်အဆၢသ့ၣ်တဖၣ်ဂ့ၤခဲလၢာ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ် ဖုဖိကစီၤပၤဒီးဒူၣ်ဖိထၢဖိသ့ၣ်တဖၣ် ဖံဆါဒီးဒူၣ်ဖိထၢဖိ ပဆၢဂ့ၤအီၤလၢတၢ်ထုကဖၣ် ကဘၣ်ဆိၣ်လၢနၤဃုာ်ဒီး ဖံမ့ၢ်ရံၤဒီးဒူၣ်ဖိထၢဖိ နကဆိၣ်ဂ့ၤဘၣ်ညါမုၢ်မုၢ်လၢဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဒ်န့ၣ်အသိး ကစၢ်ဧၢ ပိာ်စီၤညါထါန့ၣ်ဖီအမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖံ Louis ဒီးဒူၣ်ဖိထၢဖိသ့ၣ်တဖၣ် လၢထံလီၢ်ကီၢ်ထံအကီၢ် နကဆိၣ်ဂ့ၤဖံဖီဖးကၠံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိဖံမိၢ်ဒိၣ် နကဆိၣ်ဂ့ၤအီၤ ဖံပြံ ပထံၣ်ဘါသကိးတၢ်ဒီးပှၤ ဖံခါရံၣ်ဖိ နကဆိၣ်ဂ့ၤအီၤ ဖံခရံမ့ၢ် အဖံရံကၣ်သ့ၣ်တဖၣ် ပထံၣ်ဘၣ်အီၤ ဖုမၤမၤ ဖံအံၣ်စ့ၣ် နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ဖံခုၣ်ဘါသကိးတၢ်ဒီးပှၤလီၤ. ဘါထုကဖၣ်စ့ၢ်ကီး ပအိၣ်ဒီးဖံဖီဒိၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ပထံၣ်ဘၣ်စ့ၢ်ကီး အၣ်တ့ၣ်မုၢ်မုၢ် အၣ်တ့ၣ်မ့ၢ်ရံ ညါသရၣ်မုၣ်အ့ဆူ တကးဒံးဘၣ် ထံသရၣ်ဘၣ်ကူၣ် ဖံသရၣ်မုၣ်ဖီဘီၡ့သ့ၣ်တဖၣ် နကဆိၣ်ဂ့ၤအီၤ ဖံဟုမိၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ညါအဲၣ်ထံကီၢ်ဘိဒီးဒူၣ်ဖိထၢဖိလၢအဘၣ်ထွဲဒီးကယဲၢ်မ့ၢ်စံထံတၢ်ဖံးတၢ်မၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးညါဖီကလုၢ်သ့မီၢ်အမိၢ်လၢသးပှၢ် 90 ဘျဲၣ်လံ နကဆိၣ်ဂ့ၤအီၤ တကးဒံးဘၣ် တနံၤညါအံၤ ပညါဖီကလုၢ်သ့မီၢ်ဝဲဒၣ်အိၣ်ဒီးတၢ်လဲၤတၢ်က့ၤလၢန့ၣ်ပၠံၤဒီး ဒ်မ့ၢ်ပှၤတဂၤလၢအကလံၤဂံၢ်ဘါစၢ်အသိးန့ၣ် ဘၣ်တြီဃာ်ဒၣ်ပာ်ဒီးပနာ်လီၤ. ထံၣ်ထီၣ်က့ၤပာ်မ့ၢ်ဂ့ၤ တၢ်ကလံၤတၢ်ဂံၢ်ဆူၣ်ဘါဆူၣ်တခါအံၤ ကစၢ်ယွၤလၢနစိနကမီၤအဃိ ဘၣ်လီၤဘၣ်စးက့ၤအသး ဒီးအဒိၣ်ကတၢၢ် ကစၢ်သးနကမၤဘျါက့ၤတၢ်ဆူးတၢ်ဆါလၢပှၤနစၢ်ဖိယ့ၣ်ၡူးခရံာ်မံၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ပတ့တအိၣ်ဖုဖံသ့ၣ်တဖၣ် ကစၢ်ဧၢ နကဆိၣ်ဂ့ၤမၤစၢၤအီၤသ့ၣ်သးပှၢ်လံ ကစၢ်သးအနၢ်ကလံၤထီၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးဒူၣ်ဖိထၢဖိတဒူၣ်ကဘၣ်စၢၤလၢနၤ တနံၤညါအံၤလီၤဆီဒၣ်တၢ်ပညါကဲ အိၣ်ဒီးတၢ်သ့ၣ်နီၣ်ထီၣ်က့ၤဝဲတၢ်ဘူၣ်တၢ်ဘါအိၣ်ဝဲဒၣ်စ့ၢ်ကီး နကဆိၣ်ဂ့ၤညါကဲ ကစၢ်သးဘိယွၤဝဲဒၣ် အိၣ်ဒီးအသဲဆးတၢ်ဆူးတၢ်ဆါလၢ ဘၣ်အိၣ်ကသံၣ်အိၣ်ကသီ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး လီၤဆီဒၣ်တၢ် ကစၢ်ကဲဒိၣ်အမိၢ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဘၣ်မၤပိာ်ပၢ် လၢသးပှၢ်ဆၢကတီၢ်နၢ်ကလံၤထီၣ် နကဆိၣ်ဂ့ၤဘၣ်စ့ၢ်ကီးဒ်တီကလုၢ်ထူဖံလၢအိၣ်ဒီးစုခုၣ်ခီၣ်ခုၣ် မၤပူၤပူၤဟံၣ်လၢပအိၣ်ဒီးဖံသးပှၢ် နကဆိၣ်ဂ့ၤအီၤပတံၤလူၤမီၢ် လၢအိၣ်ဒီးခီၣ်လူၢ်ခိၣ်ဆါတကးဒံးဘၣ် ခိၣ်သၣ်ဂံၢ်ဆါကဘၣ်လဲၤပျးအသးလၢဝ့ၢ်တကူၣ်အိၣ်ဝဲဒၣ်စ့ၢ်ကီး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်တံၤအ့ၣ်ဒြူပၢ် ဒီးညါအ့ၣ်ဒြူမိၢ်ဂီၤ နကဆိၣ်ဂ့ၤအီၤလၢသးပှၢ်ဆၢကတီၢ်ကစၢ်ဧၢ ပယၢၤထီၣ်ဒၣ်သုးက့သးပှၢ်သ့ၣ်တဖၣ်အံၤ မံၤန့ၣ်ဒ်ကစၢ်ကတာ်အိၣ်ဝဲဒၣ်အသိးလီၤ. အိၣ်ဒီးတၢ်ယူးယီၣ်ပာ်ကဲလၢသုးက့သးပှၢ်ဒီးဆၢဂ့ၤဆၢဝါမၤလၤကပီၤအသိးန့ၣ် ကစၢ်ဧၢ ပနာ်သပှၢ်ကတၢၢ် အဝဲသ့ၣ်တဖၣ်စ့ၢ်ကီးကနၢ်ဟူ ဒီးအဝဲသ့ၣ်တဖၣ်စ့ၢ်ကီးကသးခုလၢဖိလံၤတဖၣ်လဲၤတၢ်လၢတၢ်မ့ၢ်တၢ်တီဒီးထံၣ်ဘၣ်ဝဲအဃိန့ၣ် အဝဲသ့ၣ်တဖၣ်ကဘၣ်ဆိၣ်ဂ့ၤလၢနၤ ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးဖံဆၢဖီမိၢ် ဘါထုကဖၣ်လၢအဂီၢ်တကးဒံးဘၣ် ဖုခ့ကံပၢ် ကစၢ်သးဘိယွၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် နာ်စ့ၢ်ကီးကလံၤထီၣ်တနၢ်ဟူတၢ်ဂ့ၤဘၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကီၢ်ကၠံမိၢ်လၢသးပှၢ်ဆၢကတီၢ် ပအိၣ်စ့ၢ်ကီးဒီးသရၣ်ဆါမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤဖံအဲၣ်မူမိၢ် ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်စ့ၢ်ကီးဒ်စၢၤခုၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ တံၤမီၢ်ပှဲၤပၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအဝဲဒၣ်စ့ၢ်ကီး တၢ်ဆူၣ်ချ့တဂ့ၤကဲၣ်ဆိးဘၣ် နကဆိၣ်ဂ့ၤအီၤ မၤမုၢ်ဆ့ၣ်မံၤပှၢ်ပီၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤတကးဒံးဘၣ် တနံၤအံၤဖိခွါ လဲၤမၤလၢစ့ၢ်ကီးဖဲက့ၤ မၤမုၢ်ဆ့ၣ်တၢ်လဲၤလီၤလၢဝ့ၢ်တကူၣ် နကဆိၣ်ဂ့ၤအီၤဒီးတၢ်လဲၤအိၣ်ဝးမ့ၢ်တၢ်ခဲလၢာ်ဘၣ်လီၤစးလဲၤထီၣ်က့ၤလီၤ. အက့တၢ်ကိၢ်ဆူၣ်ဒိၣ်မးလီၤ. ကစၢ်သးဘိယွၤဧၢ ဘၣ်ဆၣ်တနံၤအံၤတမ့ၢ်ပအိၣ်ဝဲဒၣ်လၢမုၢ်အဖီလာ်ဘၣ်. မ့ၢ်ကီးပအိၣ်လၢကစၢ်အတၢ်အံးထွဲကွၢ်ထွဲအကဒုဖီလာ်ဒီးယွၤအတၢ်အၢၣ်လီၤစံးပှၤလၢမုၢ်တမၤဆါဘၣ် ပှၤလၢမုၢ်ဆါခီဘၣ်အသိးန့ၣ် ကစၢ်ဧၢ ပနာ်သပှၢ်ကတၢၢ်လၢကစၢ်ယွၤကဆှၢပဝဲသ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ် လၢကစၢ်သးအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်ကိးဒံနီၢ်ဂၤဒဲး တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးပတံၤဘ့ၣ်ထူ ဒ်မ့ၢ်တၢ်ပှၤပၢၤလီၢ်ဆ့ၣ်နီၤအသိး နကဆိၣ်ဂ့ၤအီၤဒီးခိၣ်လၢဆီတၢ်ဆူးတၢ်ဆါ ဘါထုကဖၣ်ကစၢ်ကမၤဘျါက့ၤတကးဒီး ညါမိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ပဆၢဂ့ၤဘၣ်စ့ၢ်ကီးပအိၣ်ဒီးန့ၢ်တၢ်ဂ့ၤဖု 80 ဘျဲၣ်လံ အိၣ်ဒီးဆံးဆံးတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးညါဘဲနက့ၤအီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ပအိၣ်ဒီးဖုသရၣ်ဒိၣ်ဖိလ့ၣ်ဒီမါခံဂၤ ကစၢ်သးဝဲသ့ၣ်ဒ်ဟဲထီၣ်က့ၤလီၤလီၤ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါဒ်သိးသရၣ်ဘယၤမ့ၢ်အမိၢ် ပဆၢဂ့ၤလၢတၢ်ထုကဖၣ်လီၤ. ပအိၣ်ဒီးသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပ ကစၢ်သးဘိ နကဆိၣ်ဂ့ၤအီၤဖံဖဲထူ ဘါထုကဖၣ်လၢအဂီၢ်လီၤ. ကစၢ်သးဘိလၢသးပှၢ်စံးကၢ်ဒီးဘၣ်တြီဃာ်စတံသးခဲလၢာ်ကဘၣ်လီၤဘၣ်စးသး ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဖုစီၤရ့ၣ်လၢအမ့ၢ်ညါတဘိ အဖါတံၢ် ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးအပသိၣ်ပူၤထံအိၣ် ဘါထုကဖၣ်လၢကစၢ်ကမၤဘျါက့ၤဘၣ်လီၤဘၣ်စးခံဒ်န့ၣ်အသိး လၢပကၠိကရၢၢ်ပအိၣ်စ့ၢ်ကီးဖုစီၤရ့ၣ်တဂၤစ့ၢ်ကီးလီၤ. အဝဲဒၣ်အခီၣ်ကၢ် 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤတကး ပအိၣ်ဒီးဖံလီရၤ အဝဲဒၣ်အပူၤကွံာ်အိၣ်သကိးဖံလီၤ. ခဲဒံးက့ၤအိၣ်ဒီးမ့ၢ်ညီညိၣ်လၢဖုဖိလံၤသ့ၣ်တဖၣ် နကဆိၣ်ဂ့ၤအီၤ ဃုာ်ဒီးဘျုးဖှိၣ်ထီလၢအဘၣ်ထွဲဒီးကိးဒံနီၢ်ဂၤဒဲး ဖိလံၤလၢအိၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဒံးကဘၣ်ဆိၣ်ဂ့ၤလၢနၤ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးသရၣ်စၢ်စံၣ်အပၢ် လၢသးပှၢ်ဆၢကတီၢ်အံၤ နကဆိၣ်ဂ့ၤအီၤ ကစၢ်အိၣ်ဒီးဆံးကဲအိၣ်ဒီးကလံၤတၢ်မၤတံာ်တာ်တကးဒံးဘၣ် အဝဲသ့ၣ်ဟံၣ်ဖးအိၣ်ဒီးဖုသၢဂၤ နကဟ့ၣ်တၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, တနီၤတမ့ၢ်ပှၤလၢအထံၣ်သ့ၣ်ညါက့ၤဒံးနၤဘၣ် နကဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးဖုရှါစံပိၣ် လၢအမ့ၢ်ဒၣ်ဖုစတဲပာ်ဟဲဘါသကိးတၢ်ဒီးပှၤကိးမုၢ်အလီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးသရၣ်မုၣ်စံၣ်စံၣ်ကၠီၣ်အပၢ် 90 ဘျဲၣ်လံ အမိၢ် 80 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပတံၤဘုစဲးဖး အမံၤပှၢ်ပိာ်ခွါ နကဆိၣ်ဂ့ၤအီၤ အိၣ် 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ပအိၣ်စ့ၢ်ကီး ဒီးကစၢ်သးဘိယွၤ ပအိၣ်စ့ၢ်ကီးဒီးပတံၤစၣ်တံၣ်လၢကလံၤမၤတံာ်တာ်အီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်တံၤသကိးဖးဝ့ၢ်ဖိ အိၣ်လၢလီၢ်မူခိၣ် 5 နံၣ်လံ နကဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါတကးဒံးဘၣ် တကိၢ်လိာ်အမိၢ်ဒ်ကစၢ်ဘျုးဟးထီၣ်က့ၤလီၤက့ၤသ့ဖဲအကြၢးလံ နကဆိၣ်ဂ့ၤအီၤ ယွၤပကစၢ်ဧၢ, ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢကလံၤတၢ်မၤတံာ်တာ်အီၤသ့ၣ်တဖၣ် ဘါထုကဖၣ်လၢကစၢ်ကမၤဘျါက့ၤအီၤတကးဒံးဘၣ် ပအိၣ်ဒီးဖံဖီဂ့ၤ 80 ဘျဲၣ်မး ကလံၤမၤတံာ်တာ်အီၤဒ်န့ၣ်အသိး ကစၢ်သးဘိဒီးတံၤ LY ဘါထုကဖၣ်လၢအဝဲဒၣ်အဂီၢ် ကစၢ်ကမၤဘျါက့ၤတၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီး ပတံၤတၢ်ကဒုလၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးမါဖီနၢမူလၢကလံၤမၤတံာ်တာ်အီၤ ဒီးခွါကဲကဲ ကစၢ်ဘျုးဟးထီၣ်က့ၤလီၤဖဲအကြၢးန့ၣ်လံ မၤဘီလ့ၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးညါထံဖီ လၢဘၣ်တြီဃာ်စဲးလၢအပူၤလီၤ. ကစၢ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဒ်သိးညါထူခံစ့လး ဘါထုကဖၣ်လီၤ. ဘၣ်ထီၣ်တၢ်ဆါအံၤတဘျီဘၣ်တဘျီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ, ပဆၢဘၣ်ဖံအမလ့ၣ်ဖံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ 90 လံ 90 လၢအဘျဲၣ်လံ နကဆိၣ်ဂ့ၤအီၤဃုာ်ဒီး ဘါထုကဖၣ်စ့ၢ်ကီးလၢပအိၣ်ဒီးတၢ်အဲၣ်ဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ညါစံးပာ်မိၢ် ကစၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ 80 ဘျဲၣ်လံ နကဆိၣ်ဂ့ၤအီၤ နကဆိၣ်ဂ့ၤဘၣ်စ့ၢ်ကီး ကိးန့ၢ်ရူအမံၤပှၢ်ပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိနၤ တံၤတဝါလ့ပာ် ဘါထုကဖၣ်ဘိၣ်ဘံလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ညါ design ထူမိၢ်လၢကလံၤမၤတံာ်တာ်အီၤယံာ်လံ ဘၣ်ဆၣ်တၢ်အိၣ်လၢကစၢ်မဲာ်ညါဒ်တထံၣ်လီၤတုၤနီတဘျီဘၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ပအိၣ်ဒီးတံၤသကိးဖးလ့မံၤပှၢ်ပိာ်မုၣ် ဘါထုကဖၣ်လၢအဂီၢ်လီၤ. ကစၢ်သးဝဲဒ်ခီၣ်ခံခီဒ်ဟးတသ့ဘၣ် ဘၣ်ဆၣ်မ့ၢ်ပှၤတဂၤလၢအိၣ်ဒီးတၢ်အဲၣ်ယွၤပျံၤယွၤယူးယီၣ်ပာ်ကဲယွၤ အဲၣ်မၤဘူၣ်မၤတီၢ်ကစၢ်အီၤ ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါ ဖံမုၢ်ကၠိၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤတၢ်ဝါမိၢ်ပၢ်သ့ၣ်တဖၣ်လၢသးပှၢ်ဆၢကတီၢ် တကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ ပဆၢဂ့ၤအဝဲသ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ယွၤပကစၢ်ဧၢ, တနံၤအံၤဘါထုကဖၣ် ဒီးသးအိၣ်ဃ့သကွံာ်ညါထီၣ်တၢ်လၢကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤအကျါ ကစၢ်ဖိမုၣ်ခွါသ့ၣ်တဖၣ် တနီၤမ့ၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ဒီးတနီၤမၤတၢ်လၢကသံၣ်ကသီသးဆါဟံၣ်သ့ၣ်တဖၣ်လီၤ. ပဆၢဂ့ၤဘၣ် KBC တၢ်ဆါဟံၣ် မ့ၢ်ဝဲဒၣ်ပှၤကညီဘျၢထံတၢ်ဆါဟံၣ်ဖးဒိၣ်တဖျၢၣ်လၢကစၢ်ဆိၣ်ဖီထီၣ်ဒီးပှၤမၤတၢ်အိၣ် 200 ဘျဲၣ်ညါ နကဆိၣ်ဂ့ၤဘၣ်ပှၤလၢ မၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤ တကးပဒီးသရံးဒီးဖဲတၢ်ဆါဟံၣ်လၢကဲဘျုးလၢတၢ်ဒိၣ်ထီၣ်ထီထီၣ်စ့ၢ်ကီး ဆိၣ်ခိၣ်နၢ်လၢဘူၣ်သကိးဘါသကိးတၢ် ကစၢ်သးဘူၣ်တၢ်ဒုးတီဒုးပှၤတၢ်သီသံခိၣ်က့ၤတုၤတၢ်ဆါဟံၣ်ပှၤလၢမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤ မၤကတနံၤဖိမုၣ်ဆံးတဂၤစ့ၢ်ကီး ခီဖျိတၢ်ကိၢ်ဆူၣ်အဃိ နါဒ့သွံၣ်ယွၤလီၤ. ဘါထုကဖၣ်ကစၢ်ကအိၣ်ဆူၣ်အိၣ်ချ့ထီၣ်က့ၤ ဂ့ၤဘၣ်ဘၣ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢလီၤဆီဒၣ်တၢ် ကစၢ်ဖိခွါအဲၣ်ထူၣ်တီၤလီၤ. ကစၢ်သးဝဲက့ၤဘၣ်တြီသုးအပျီ 20 ဘျဲၣ်လံ ဒီးဘါထုကဖၣ်လၢအဝဲဒၣ်အဂီၢ် ကစၢ်သးဘၣ်ဆဲးကွၢ်က့ၤသးတခါဘၣ်တခါဒီး ကစၢ်သးဘိယွၤဧၢ ကွၢ်ထီၣ်တၢ်သးကညီၤဆူနၤလီၤ. ပနာ်သပှၢ်ကတၢၢ်လီၤ. ကစၢ်သးဘိယွၤဧၢ တနံၤညါအံၤ တၢ်သံတၢ်မူတအိၣ်လၢမတၤမၤစုပူၤဘၣ်ဆၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကစၢ်ယွၤအိၣ်ဒီးပှၤ အံးထွဲကွၢ်ထွဲပှၤ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလီၤလီၤဆီဆီ လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢပဘါထုကဖၣ်လၢအဂီၢ်အဃိန့ၣ် ကစၢ်တနံၤအံၤဖိခွါတၢ်အိၣ် 18 နံၣ်လံ မ့ၢ်ဘၣ်မ့ၢ်အပှၤလဲၤထီၣ်က့ၤလီၤလီၤ. ဘၣ်ဆၣ်က့အဝဲဘၣ်တြီသံၣ်တဘျီဘၣ်တဘျီဒီးတဘျီဘျီအသးဒၣ်လဲာ်ဘၣ်တံာ်တာ်ဝဲဒၣ် လၢကဲထီၣ်တၢ်ကီတၢ်ခဲလၢပှၤအဂီၢ်လီၤ. ဘၣ်ဆၣ်ကစၢ်ဧၢ ပနာ်လၢသးသမူမ့ၢ်တၢ်ဟဲလၢယွၤ ယွၤပာ်လုၢ်ပာ်ပှ့ၤအီၤဒိၣ်မးအဃိန့ၣ် ကစၢ်ဧၢ မ့ၢ်နပာ်မူအီၤလၢယွၤအလၤကပီၤသတးဒီးကစၢ်ဧၢ ပနာ်သပှၢ်ကတၢၢ်လၢအဝဲအတၢ်အိၣ်မူကကဲထီၣ်တၢ်အုၣ်သးနီၢ်နီၢ် ဆိၣ်ဂ့ၤဘၣ်စ့ၢ်ကီး မိၢ်လၢလဲၤခီအီၤမ့ၢ်ဂ့ၤ ဒီးသရၣ်သရၣ်မုၣ်သ့ၣ်တဖၣ် အံးထွဲကွၢ်ထွဲကိးဂၤဒဲးစ့ၢ်ကီးန့ၣ်တက့ၢ်. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒူၣ်ဖိထၢဖိ စးသးဝဲလၢအိၣ်လၢကစၢ်ခီၣ်ထံးမဲာ်ညါ တနီၤမ့ၢ်ပှၤမၤတၢ်လၢ NGO တၢ်ဖံးတၢ်မၤ တနီၤမၤတၢ်လၢ company တၢ်ဖံးတၢ်မၤ တနီၤမၤတၢ်လၢပဒိၣ်တၢ်ဖံးတၢ်မၤ နကစူၢ်ဘၣ်ညါစ့သးဒီးဒူၣ်ဖိထၢဖိ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ တနီၤမ့ၢ်ပှၤလၢအမၤတၢ်လၢကူၣ်လဲၤမၤကၤ ဒီးတနီၤကစၢ်သးဘိယွၤဧၢ ဖံးတၢ်မၤတၢ် လၢထံဆၢကီၢ်ဆၢ တနီၤလၢထံဂၤကီၢ်ဂၤ တနီၤလၢထံကစၢ်သးဘိယွၤထံလီၢ်ကီၢ်ပူၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တနီၤအိၣ်ဒီးကစၢ်တၢ်လုၢ်အီၣ်သးသမူလၢတၢ်နီၣ်သိလ့ၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး တကးဒံးဘၣ်ယွၤပကစၢ်ဧၢ ပဆၢဘၣ်ပဒီပုၢ်ဝဲၢ်လၢမၤလၢစံာ်ပှဲၤမ့ၢ်ဂ့ၤ လၢဆီၣ်ကရၢၢ်တၢ်ဖံးတၢ်မၤမ့ၢ် ဆိၣ်ဂ့ၤဝဲသ့ၣ် က့ပသ့ၣ်ညါဘၣ်လၢပှၤထူစံာ်သ့ၣ်တဖၣ် အဝဲသ့ၣ်သူဝဲဒၣ်နွံစပၤ နကဆိၣ်ဂ့ၤအီၤတၢ်ဘၣ်လီၤဘၣ်စးကမၤအသး ဒ်န့ၣ်အသိးပှၤလၢအမၤသဲးသ့ၣ်တဖၣ် ကဘၣ်ဘိဝဲဒၣ်ထံတၢ်ခဲလၢာ်ခဲ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢဖံးတၢ်မၤသ့ၣ်ပှၤကစီတၢ်ဖံးတၢ်မၤလီၤ. ကစၢ်ဘါထုကဖၣ်ပတံၤန့ၣ်ရူကစီတဘျီ အခီၣ်တခါအံၤကဘျါက့ၤ အစုတခါအံၤကဘျါက့ၤဂ့ၤဘၣ်ဘၣ်ဒ်န့ၣ်အသိး ပအိၣ်ဒီးပတံၤဘီကီၢ်ကစီဒုကဖှံလီၤဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤမၤသကိးလၢသ့ၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ဘါထုကဖၣ်ဘိၣ်ဘံဝဲသ့ၣ်လီၤ. တၢ်လ့ပစီအါမးလီၤအဃိ အဝဲသ့ၣ်ကပလီၢ်သး ဒီးလၢတၢ်ဖံးတၢ်မၤမ့ၢ်ပှၤလၢပာ်ဒိၣ်နၤလၢတၢ်ကိးမံၤဒဲး ကစၢ်အိၣ်ဒီးတၢ်ဆိၣ်ဂ့ၤကျဲ ဒီးခီမ့ၢ်လၢမၤသကိးတၢ်ကအိၣ်ဒီးတၢ်သူၣ်တီသးရၤ ဒီးတကးဒံးဘၣ် တုၤဆၢကတီၢ်ဘၣ်ကဒိးန့ၢ်ဘၣ်အဘူးလဲဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိသၣ်စၢ်အါမးလၢဘူၣ်သကိးဘါသကိးတၢ်ဒီးပှၤတနီၤခီၣ်တၢ်ဖံးတၢ်မၤလၢကထီၣ်ဒီးဆူထံဂၤကီၢ်လီၤ. ကစၢ်သးဘိယွၤဒီးခီဝဲဒၣ်တနီၤဖးယံၤဒ်ဒံၣ်ကိၢ်ကမၤကထီၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတနံၤအံၤပသးခုဒိၣ်မး လၢပအိၣ်ဒီးဖိတနီၤလၢမၤလိတၢ်ကၠိလၢကီၢ်ပယီၤတၢ်ကီ online class နကဆိၣ်ဂ့ၤဘၣ် ကၠိတဖျၢၣ်အံၤဃုာ်ဒီး ပှၤလၢအမၤလိတၢ်ကိးဂၤဒဲး တနီၤကစၢ်သးဘိယွၤအိၣ်ဒီးတၢ်ဖံးတၢ်မၤလၢမုၢ်ကျိၤဝဲၤကွာ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤမၤလၤကပီၤကစၢ်လၢတၢ်သူၣ်သးဆၢသ့ၣ်တဖၣ် ကစၢ်သးအံးထွဲကွၢ်ထွဲပၢဆှၢဝဲသ့ၣ်တဖၣ်ကိးဂၤဒဲး ဒီးကစၢ်သးဘိယွၤဧၢ ပထံၣ်ဘၣ်လၢခရံာ်တၢ်အိၣ်ဖှိၣ်ကိးဖုဒဲးက့ၤ ပိာ်ခွါလၢဒိၣ်တုာ်ခိၣ်ပှဲၤသ့ၣ်တဖၣ်ဒ်ပထံၣ်ဘၣ်စှၤလီၤလီၤ. အဃိပဖိသၣ်စၢ်သ့ၣ်တဖၣ်လၢလဲၤတုၤလၢတၢ်လီၢ်လၢအတုၤအလီၢ်အံၤ ကစၢ်ဧၢ ကမ့ၢ်ပှၤလၢပာ်ဒိၣ်နၤ ဒီးကမ့ၢ်ဖိသ့ၣ်တဖၣ်လၢဒိးပၢဒိးဆှၢသးလၢနၤတကးဒံးဘၣ် ကစၢ်ဧၢ ဖဲအဝဲသ့ၣ်တုၤလီၤမ့ၢ်ခရံာ်တၢ်အိၣ်ဖှိၣ်လီၤအဃိ ကမၤသကိးလၢတၢ်သူၣ်အိၣ်သးအိၣ်နီၢ်နီၢ်ကသ့ တကးဒံးဘၣ်ယွၤကစၢ်ဧၢ တနံၤအံၤလၢဖိသၣ်စၢ်ကျါ ပအိၣ်စ့ၢ်ကီးဒီးပဖိတဂၤ လၢဟံးန့ၢ်တၢ်ဒိးစံးဘျုးဘျၢစ့ၢ်ကီး ကစၢ်ဘါထုကဖၣ်လၢဝဲဒၣ်အဂီၢ်တကးဒံးဘၣ် ကစၢ်သးဒ်မ့ၢ်သးစၢ်အသိးနကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ တနံၤအံၤလၢဘူၣ်ထီၣ်ဘါထီၣ်ကစၢ်ယွၤ ကစၢ်သးအိၣ်နကဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲးလၢအိၣ်လၢအဘူးအယံၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဘၣ်မၤနိတဘျီခါမ့ၢ်ပှၤသးစၢ်လၢဂဲၤဆၢထၢၣ်ဆ့ၣ်နီၤလၢခရံာ်တၢ်အိၣ်ဖှိၣ်ပူၤလီၤ. အက့ၤလဲၤတုၤလၢအမဲရကၤဒီးပသ့ၣ်ညါ ဖဲတုၤလီၤဂဲၤကိးလီၤ. ဘၣ်ဆၣ်အဝဲဒၣ်တၢ်အိၣ်ဆူၣ်အိၣ်ချ့တဂ့ၤကဲၣ်ဆိးဘၣ် ဒ်သိးပဒ့မုၣ်ဆၢဂ့ၤဝါ ဘါထုကဖၣ်လၢအဝဲဒၣ်အဂီၢ်လီၤ. အိၣ်ဖံးခါဒ်တဆါနါစိၤဘၣ် ဘၣ်ဆၣ်တုၤလၢနတၢ်ထီၣ်တၢ်ဆးဆါမၤတံာ်တာ်ဒီးဘါထုကဖၣ်တ့ၢ်လံလၢအဝဲဒၣ်အဂီၢ်တကး ပဒီပုၢ်ဝဲၢ်ခွါ William ဒီးသရၣ် ဒီးဝဲန့ၢ်ကီၢ်ဟဲအမါသ့ၣ်တဖၣ်လၢတၢ်ထီၣ်တၢ်ဆးဆါမၤတံာ်တာ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်ဒါ အဝဲဒၣ်အိၣ်ဒီးတၢ်လဲၤတၢ်က့ၤ ကစၢ်သးနကဆိၣ်ဂ့ၤအီၤ, ဒီးပသ့ၣ်ညါလၢလါလဲၢ်မးကဟဲက့ၤလီၤလီၤအဃိ တၢ်လဲၤလီၤလၢအလဲၤတုၤလီၤ နကသူအီၤဒီးကမ့ၢ်ပှၤလၢရၤလီၤဘၣ်ကစၢ်အကလုၢ်ကထါ တကးဒံးဘၣ်ယွၤပကစၢ်ဧၢ, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဘၣ်ကွၢ်ဆၢၣ်တၢ်လီၤမၢ် လၢအပူၤကွံာ်ဘါထုကဖၣ်လၢသရၣ်ဒိၣ် Jerry ဟဲဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ မၤပှဲၤက့ၤတၢ်လီၤတကးဒံးဘၣ်မနၤက ပအိၣ်စ့ၢ်ကီးဖံဖီ ကစၢ်သးဘိယွၤမ့ၢ်ပှၤတဂၤလၢအဲၣ်ယွၤပျံၤယွၤဒိၣ်မး အခံဒ်ကစၢ်ယွၤကိးက့ၤအီၤဒီးအိၣ်ဘှံးက့ၤလံ ခီဆိၣ်ဂ့ၤဘၣ် ဒီပုၢ်အဖိလံၤဒီပုၢ်ဝဲၢ်လၢအိၣ်လၢအဘူးယံၤကိးဒ်နီၢ်ဂၤဒဲး နၢ်ဟူတၢ်ကစီၣ်အံၤ လၢတနီၤကဟဲက့ၤ နကဆှၢဝဲသ့ၣ်တဖၣ်တၢ်လဲၤတၢ်က့ၤကဘၣ်လီၤဘၣ်စးခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒူၣ်ဖိထၢဖိလၢအိၣ်လီၤတဲာ်ဒံးကိးဂၤဒဲးစ့ၢ်ကီး ကစၢ်ကမၤပှဲၤမၤမုာ်က့ၤအဝဲသ့ၣ်သး မၤစၢၤဘၣ်န့ၣ်တက့ၢ်. ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢလူၤသီဖီဒ့တၢ်ဖီတ့ၢ်အီၤလီၤ ဒီးခိၣ်နၢ်တနီၤအဝဲသ့ၣ်ဟးကသုၣ်ကသီခံသီသၢသီဒီးပသ့ၣ်ညါတနံၤအံၤကဟဲက့ၤလီၤ နကဆိၣ်ဂ့ၤဝဲသ့ၣ်တဖၣ် ဒီးကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် အဝဲသ့ၣ်တဖၣ်လၢတၢ်လဲၤတၢ်က့ၤ ယွၤအလၤကပီၤကအိၣ်ဖျါထီၣ်စ့ၢ်ကီးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤ. တနံၤညါအံၤ ပအိၣ်ဒီးပုၢ်ဒ့ခွါစၢ်ပံလၢအိၣ်ဒီးတၢ်အုၣ်သးမ့ၢ်ဂ့ၤ, လၢဒိးခရံာ်တၢ်အိၣ်ဖှိၣ်လၢကမၤသကိးတၢ်ဒီးပှၤလၢ Dawn Prayer ဆၢကတီၢ်မ့ၢ် မုၢ်ဆါခီတၢ်ဘူၣ်တၢ်ဘါ ကစၢ်ကလုၢ်ကထါလၢပကနၢ်ဟူအီၤသ့ၣ်တဖၣ်ခဲလၢာ်ခဲဆ့ဒီး ကျဲးစၢးကရၢတၢ်ဘူၣ်တၢ်ဘါဒီးပၢ်သ့ၣ်တဖၣ်အဂီၢ် တၢ်မၤလိကစၢ်ဧၢ တၢ်ကီတၢ်ခဲဒုးအိၣ်လီၤ. မၤလိတၢ်လၢဂီၤ ဟးခီဒီးတၢ်ဘၣ်ယိၣ်ဘၣ်ဘီအိၣ်တမံၤ, ဒီးကစၢ်သးဘၣ်ပျံၤကဒီးတၢ်မံၤ ဘၣ်ဆၣ်ပထံၣ်ဘၣ်ပတၢ်မၤလိတကတၢၢ်နီတဘျီ လဲၤဒၣ်အသးတနွံတနွံတနွံ, ခီဖျိလၢကစၢ်အဘျုးအဖှိၣ်ပာ်သ့ၣ်တဖၣ် တၢ်မူထီၣ်ဂဲၤထီၣ်ဒိၣ်ဒိၣ်မုၢ်မုၢ် ကမၤအသးလၢဟံၣ်ဖိဃီဖိပူၤလၢထံကီၢ်ပူၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ကီၢ်ပယီၤကမ့ၢ်က့ၤခရံာ်အဂီၢ်ဒ်ပမၤတဘၣ် ကစၢ်ယွၤမၤဘၣ်. ဘၣ်ဆၣ်ခရံာ်အတၢ်အိၣ်ဖှိၣ်ကသ့ၣ်ညါခရံာ်အဂီၢ်ဒ်တနံၤအံၤအိၣ်လၢပစုပူၤလီၤ. အဃိကစၢ်စးထီၣ်လၢမိၢ်ပၢ်သ့ၣ်တဖၣ် ကမ့ၢ်ပှၤလၢအဆီလီၤသး လၢမုၢ်ဆှံဟံၣ်ဖိဃီဖိတၢ်ဘူၣ်တၢ်ဘါမ့ၢ်ဂ့ၤ, တၢ်ပာ်ဒိၣ်ထူပာ်ဒိၣ်ယွၤမ့ၢ် တၢ်ဟ့ၣ်ဆၢဟ့ၣ်ကတၢၢ်လၢဖိလံၤသ့ၣ်တဖၣ် ဒ်န့ၣ်ဖိသၣ်စၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်အိၣ်ဒီးတၢ်ဒိကနၣ်ဒီးဖိသၣ်သ့ၣ်တဖၣ်တၢ်ဒိၣ်ထီၣ် ကမ့ၢ်ထံၣ်ဘၣ်ပှၤလၢအကွၢ်လိတၢ်လၢအဂ့ၤကိးဂၤဒဲး ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, အဃိလၢတၢ်လီၢ်အဂၤဒ်ပတတဲဘၣ်လၢပခရံာ်တၢ်အိၣ်ဖှိၣ်ပူၤ, တၢ်လၢပကဘၣ်မၤဂ့ၤထီၣ်က့ၤ တၢ်လၢအလီၢ်ကျီသ့ၣ်တဖၣ်ခဲလၢာ် ကစၢ်နဲၣ်ပှၤဒုးထံၣ်ပှၤအိးထီၣ်ပတၢ်ထံၣ်ဒီးအဒိၣ်ကတၢၢ် ကစၢ်ဧၢ, မျးကယၤပှဲၤပှဲၤ ပကးထီၣ်ခရံာ်လံ. အဃိကစၢ်ဧၢ, မျးကယၤပှဲၤပှဲၤခရံာ်အက့ၢ်အဂီၤ ကအိၣ်ဖျါလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဟ့ၣ်လီၤသးကိးဂၤဒဲး မၤသကိးတၢ်လၢသးပှၢ်အတီၤ နကဆိၣ်ဂ့ၤတဖိးစၢၤသ့ၣ်တဖၣ် ဒ်န့ၣ်အသိး ကစၢ်လၢသးစၢ်တီဖိးစၢၤသ့ၣ်တဖၣ် နကဆိၣ်ဂ့ၤအီၤ ဒ်န့ၣ်အသိး ကစၢ်ပှၤမၤသးခုကစီၣ်လၢလုၢ်ထီၣ်အသးကိးဂၤဒဲး ကျဲးစၢးကရၢ သးစၢ်တၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိ နကဆိၣ်ဂ့ၤအီၤ မါလၢက့ၤဟးလၢ မြောင်းမြ နကဆိၣ်ဂ့ၤဒီးဖိခံဂၤတကးဒံးဘၣ် ပအိၣ်စ့ၢ်ကီးဒီး တၢ်မၢလီၤသရၣ်လၢမ့ၢ်ဒၣ်သရၣ်တလိၣ် ကစၢ်သးခုဒ်ဟဲက့ၤလီၤ ခီဖျိတၢ်လဲၤထီၣ်က့ၤလီၤတသ့ဒံးအဃိ နကဆိၣ်ဂ့ၤဘၣ်ဟံၣ်ဖိဃီဖိဒီးဖိခံဂၤတကးဒံးဘၣ် ပအိၣ်စ့ၢ်ကီးဒီး ပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢနကဆိၣ်ဂ့ၤဘၣ်ခိၣ်နၢ်သ့ၣ်တဖၣ်ကိးဒံနီၢ်ဒဲး ဒီးပအိၣ်စ့ၢ်ကီးဒီး ဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ် လၢတၢ်အိၣ်သးအဃိ ကစၢ်ယွၤဆှၢလီၤန့ၢ်ပှၤသ့ၣ်တဖၣ် ညါဆၣ်လါဒီးဒူၣ်ဖိထၢဖိ နကဆိၣ်ဂ့ၤအီၤတကးဒံးဘၣ် ပအိၣ်သရၣ်စၣ်စံဒီးဒူၣ်ဖိထၢဖိ ဒ်န့ၣ်အသိးသရၣ်ဖီကဘိၣ်ဒီးဒူၣ်ဖိထၢဖိ လီၤဆီနကဆိၣ်ဂ့ၤအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဝဲၤခွါတဂၤလၢဘၣ်အိၣ်လၢတၢ်ဖီၣ်ဂၢ်ဆၢဃာ်လၢတၢ်တတီတလိၤ နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးပှၤမၤသကိးတၢ်ဖိလၢထီၣ်လံာ်စီဆှံကၠိမ့ၢ် ပှၤဒ့ခွါသရၣ်စ့လွဲမ့ၢ်ဂ့ၤ သရၣ်လၢ်ဒိၣ်ထူသ့ၣ်တဖၣ်မ့ၢ် နကဆိၣ်ဂ့ၤသရၣ်မုၣ်ကၠူနိၣ်တကးဒံးဘၣ် တံၤသးဒံဖိသ့ၣ်တဖၣ် ဃုာ်ဒီးကစၢ်သးဘိယွၤဧၢ ပှၤလၢအမၤလိကစၢ်မုၢ်ဆါသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် မၤလိကစၢ်လၢအစိကမီၤအမိၢ်လၢတနံၤ လၢခံကတၢၢ်အနံၤ နကဆိၣ်ဂ့ၤအီၤ ဒီးကမ့ၢ်ပှၤတဂၤလၢဘၣ်ဆိၣ်ဂ့ၤလၢနၤ ဒ်န့ၣ်အသိးကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပှၤလၢအဆီၣ်ထွဲပှၤဆှၢလံာ်စီဆှံကၠိသ့ၣ်တဖၣ်လီၤ. ကစၢ်အဝဲသ့ၣ်အကနီၢ်ကစၢ်မ့ၢ်တထီၣ်ဘၣ်ဆၣ် လၢတၢ်ဆီၣ်ထွဲပထံၣ်ဘၣ် ပှၤမၤစၢၤတၢ်သ့ၣ်တဖၣ်ကိးဂၤဒဲးစ့ၢ်ကီးလီၤ. ဒီးပဆၢဂ့ၤဘၣ်ဒံး ဒီပုၢ်ဝဲၢ်လၢဆီၣ်ထွဲ ဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ် ခီဖျိတၢ်အိၣ်သး တၢ်အိၣ်ဖီခိၣ်ဃဲ အိၣ်ကဒုဒီပုၢ်ဝဲၢ်သ့ၣ်တဖၣ် ထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်လၢထံလီၢ်ကီၢ်ပူၤ ထံဂၤကီၢ်ဂၤ တၢ်ကရၢကရိခရံာ်တၢ်အိၣ်ဖှိၣ်သး ဆှၢလီၤတၢ်မၤအူမၤတီၤ ဒီးတကးဒံးဘၣ် ဆှၢလီၤတၢ်မၤဂ့ၤမၤစၢၤ ဒီးဘါထုကဖၣ် ဒီးတကးဒံးဘၣ် ကစၢ်ဟ့ၣ်ဂံၢ်ဟ့ၣ်ဘါ အိၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်တၢ်ကရၢကရိသ့ၣ်တဖၣ် မၤသကိးတၢ်ဒီးပှၤကိးဂၤဒဲး နကဆိၣ်ဂ့ၤသ့ၣ်တဖၣ် တနီၤလၢဆံဆဲၣ်ပူတၢ်သးဆိဒၣ်လဲာ် နကဆိၣ်ဂ့ၤဘၣ်အီၤ ဒီးကဘၣ်ဘျုးဘၣ်ဆိၣ်လၢနၤအါထီၣ်ဆူညါကွံာ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်မဲာ်ညါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ဒီပုၢ်ဝဲၢ်ခွါ ကစၢ်သးနကဆိၣ်ဂ့ၤဘၣ်တံကါအီၤ ဝဲဒၣ်ဘၣ်ကွၢ်ဆၢၣ်မဲာ်ဒီး throat cancer အိၣ်ဒ် level 1 လီၤ. အဃိဘါထုကဖၣ်လီၤ. ကသံၣ်လၢဘၣ်အိၣ်ဝဲဆဲးဝဲသ့ၣ်တဖၣ် နကဆိၣ်ဂ့ၤအီၤ ပခုၣ်ထူမိၢ်လၢဘၣ်ကွၢ်ဆၢၣ်မဲာ်ဒီး throat cancer စ့ၢ်ကီး နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးဒီပုၢ်ဝဲၢ်ဆၣ်လီၤအဲၣ်ဘၣ်သရီတၢ်ခံမူၣ်တ့ၢ်ခံဖျၢၣ်ဒ်န့ၣ် ဒီးဒီပုၢ်ဝဲၢ်ခွါအဲၣ်ဒိးဝါ နကဆိၣ်ဂ့ၤအီၤ ကစၢ်သးဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ပတံၤသရၣ် ကၠိစဲးဝါ ဘါထုကဖၣ်လၢအဂီၢ်လၢဘၣ်ဆဲးတၢ်ကံၢ်မိၢ်လီၤ. တကးဒံးဘၣ် ဘါထုကဖၣ်စ့ၢ်ကီးလီၤဆီဒၣ်တၢ် ပအိၣ်စ့ၢ်ကီးဒီး ပတံၤ number အဝဲဖိလံၤသ့ၣ်တဖၣ်ဒ်မုၢ်လၢ်လီၤ. တၢ်ဆူးတၢ်ဆါလၢမၤတၢ်သုတကဲထီၣ် cancer တဂ့ၤ ကစၢ်ဒီးဘါထုကဖၣ်လီၤ. နကဆိၣ်ဂ့ၤအီၤဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒီးဒီပုၢ်ဝဲၢ် သရၣ်မုၣ်အါမုၣ်လၢဘၣ်ကွၢ်ဆၢၣ်မဲာ်ဒီး ဘၣ်ဆဲးဝဲဒၣ်ကံၢ်မိၢ်တကးဒံးဘၣ် ပအိၣ်ဒီးဒီပုၢ်ဝဲၢ်ခွါစူထါအံၤလၢဘၣ်ကွၢ်ဆၢၣ်မဲာ်ဒီး cancer ဒီပုၢ်ဝဲၢ်မုၢ်လုၢ်လုၢ်ဘါသကိးတၢ်ဒီးပှၤလီၤ. ကစၢ်ဧၢ အဝဲဒၣ်ဆဲးကံၢ်မိၢ်ဒ်ဝံၤလံ က့ၤဘၣ်ကးက့ၤသးလီၤ. ဘါထုကဖၣ်လၢအဝဲဒၣ်က့ၤနၢ်ဟူလၢအခီၣ်အသွံၣ်ကျိၤတဘိန့ၣ် အဝဲဒၣ်မိၢ်ပံးသးအဃိ ဘါထုကဖၣ်လၢကစၢ်နကဆိၣ်ဂ့ၤဒီးမၤဘျါက့ၤဒီးကစၢ်ကတဲာ်ကတီၤတၢ်ထူၣ်ဖျဲးဒီးအဝဲကသးခုဘၣ်က့ၤလၢကစၢ်ယွၤတၢ်မၤဘျါက့ၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပအိၣ်ဒီးဖိခွါဒါလီၤတံၢ်လၢဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်အဝဲဒၣ်မွေးရာပါဟးတသ့ဘၣ်အဃိ တနံၤအံၤမ့ၢ်ဝဲဒၣ်တၢ်တၤဖးဒိၣ်တခါလၢကစၢ်အလၤကပီၤကအိၣ်ဖျါထီၣ်က့ၤလၢ ဖိခွါတဂၤအံၤအဂီၢ်ဒီးဖိခွါ Bradley ကစၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဘၣ်စ့ၢ်ကီးဒံး ဖိခွါတဂၤအံၤ 13 နံၣ်လံ ဟးတသ့ဒံးဘၣ် ဘၣ်ဆၣ်လၢပှၤနစၤရ့းဖိယ့ၣ်ၡူးခရံာ် ပဝံၤဆၢထၢၣ်က့ၤအီၤလၢခရံာ်အမံၤလီၤ. ဆိၣ်ဂ့ၤဘၣ်ဒီပုၢ်ဝဲၢ်ခွါစၢ်လီၤလး ဒီးတကးဒံးဘၣ်ကစၢ်ဧၢ ဘါထုကဖၣ်မိၢ်လၢအံးထွဲကွၢ်ထွဲအီၤ နကဆိၣ်ဂ့ၤဒီးဟးထီၣ်က့ၤလီၤက့ၤကန့ၢ် အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်တလံနၢ်ဖိလၢဘၣ်အိၣ်ထံလၢအကပၤ ဒ်န့ၣ်အသိး နကဆိၣ်ဂ့ၤဘၣ်စ့ၢ်ကီးဖိမုၣ်ဆါန့ၣ် သးမူနက့ၤအီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးလီၤဆီ အဖိဆံးတဖၣ် က့ၤတၢ်ကိၢ်ဒီးလီၤပဲနက့ၤအီၤတၢ်ဂံၢ်တၢ်ဘါ ကစၢ်ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ် လၢသးပှၢ်အတီသ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးပတံၤသရၣ်ဒိၣ်စိ မၤဂ့ၤဟဲအိၣ်သကိးဒံးပှၤဒ်စး နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါလၢတၢ်ကွဲးလံာ်ကွဲးလဲၢ်တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အဝဲဘၣ်အိၣ်ကလံၤကသံၣ်ကသီ ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ကုမၤဖိမိၢ်ပၢ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဖဲ Esther စ့ဖးဘၣ်ကွဲးဃာ်သးကလံၤ ဒ်န့ၣ်အသိး ပဒီပုၢ်ဝဲၢ်လ့ဒံယၤခံကပၤလၢာ်ကလံၤ ကစၢ်ပူၤလၢာ်အိၣ်ဝဲဒၣ် ဒ်သိးညါဘံၣ်ဘါထုကဖၣ်လၢအဂီၢ်လၢအဝဲဒၣ်သဒံပူၤလၢာ်အိၣ် ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ကစၢ်ဖု Reverend စီၤဘီမၤဝါစၢ် တကးထံဖီပီဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မဆၢခု နကဆိၣ်ဂ့ၤအီၤဒီးတကးဒံးဘၣ် ယွၤပကစၢ်ဧၢ ကွၢ်ဒီးသးကညီၤဆူနၤ ဘါထုကဖၣ်ဖုရ့မဆံစၢ်ဖီ ဘါထုကဖၣ်လၢအဂီၢ်ဆိၣ်ဘၣ်စ့ၢ်ကီး ပတံၤဒံကိးဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီးလၢ ကစၢ်သးသုးခိၣ်မူဒံးသ့ၣ်တဖၣ် ပှၤဒီးသးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး လ့ဘနၣ်တၢ်ဆူးတၢ်ဆါသ့ၣ်တဖၣ် ပဒီပုၢ်ဝဲၢ်လါဂီၤစ့ ဒ်သိးပဖိတနီၤလၢတၢ်ခုကယာ်ကၠိအိၣ်စ့ၢ်ကီးဒီး လ့ဘနၣ်တၢ်ဆူးတၢ်ဆါသ့ၣ်တဖၣ် ကစၢ်သးကဘၣ်ကတီၤတၢ်အီၣ်လီၤ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢသရၣ်အံၣ်စၢၤဝါလၢအိၣ်ဒီးသွံလ့ဘနၣ် တကးဒံးဘၣ် ပဆၢဘၣ်ဒီပုၢ်ဝဲၢ် Rosie သ့ နကဆိၣ်ဂ့ၤအီၤဃုာ်ဒီး ကစၢ်သးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပညါသးဖီလၢအိၣ်ဒီးသွံလ့ဘနၣ် ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤဘၣ်ဒီး ပပုၢ်ဒ့မနီစၢ်ယဲၢ် အဝဲဒၣ်အိၣ်ဒီးအယံာ်ဘျါလ့ဘနၣ် ဘါထုကဖၣ်လၢအဂီၢ် ဆိသရၣ်လုၢ်ဒိၣ်အမါလၢအိၣ်ဒီးအယံာ်ဘျါထုးတၢ်ဆူးတၢ်ဆါတကးဒံးဘၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်မၤအဲၣ်မူဘါသကိးတၢ်ဒီးပှၤကိးဂၤဒဲးလီၤ. အိၣ်ဒီးတၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်တကး ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် တံၤသကိးဖးလ့ အိၣ်ဒီးသွံတိတၢ်ဆူးတၢ်ဆါ တဆံတက့ၢ် သံဂ့ၤလၢ်ထုကဖၣ် ဒီမါဝၤခံဂၤလၢအိၣ်ဒီးသွံတိတၢ်ဆူးတၢ်ဆါ ဘါထုကဖၣ်စ့ၢ်ကီးလၢ ကစၢ်သးဘိယွၤဧၢ ပအိၣ်စ့ၢ်ကီးပတံၤန့ၣ်ရူ ဒ်န့ၣ်အသိး နကစၢ်အိၣ်ဒီးစံးဆၢသူၣ်ဆၢ ညါသးဒုးမိၢ် ဘါသကိးတၢ်ဒီးပှၤကိးမုၢ်ဂီၤလၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ပအိၣ်ဒီးမၤကဘျၣ်ဖဲညါ ကစၢ်ယွၤအမၤလ့ၤပတံၤသ့ၣ်တဖၣ် နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လီၤဆီဒၣ်တၢ်တံၤသရၣ်ဒိၣ်ပနါဒိၣ် နကဆိၣ်ဂ့ၤအီၤဃုာ်ဒီးသရၣ်မုၣ်ဒိၣ် တကးဒံးဘၣ် ဘါထုကဖၣ်မၤဖဲစ့ ဒ်န့ၣ်အသိးသရၣ်ဖီလူၢ်သ့ၣ်တဖၣ်သ့ၣ် ဘၣ်ကတီၤသးလၢစံးဆၢသူၣ်ဆၢထီဘိလီၤ ဆိၣ်ဂ့ၤဒီးမၤစၢၤစ့ၢ်ကီး မိၢ်ထူဒီမါဝၤခံဂၤလၢ နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးညါအဲၣ်ထူ ညါမဲာ်ယၢၢ် နကဆိၣ်ဂ့ၤဘၣ်စ့ၢ်ကီးညါစလးဟဲမိၢ် ဒီးကစၢ်သးဘိယွၤ ညါထူမိၢ်သ့ၣ်တဖၣ် အဝဲသ့ၣ်ဘၣ်အိၣ်ဝဲဒၣ်စံးဆၢသူၣ်ဆၢကသံၣ်ထီဘိလီၤ ဆိၣ်ဂ့ၤဘၣ်စ့ၢ်ကီး ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီး ပအိၣ်ဒီးတံၤသးတလၢာ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ တံၤသးဒ်လၢအိၣ်ဒီးစံကဲအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢသးပှၢ်ဆၢကတီၢ်ဒီးတၢ်ဆူးတၢ်ဆါမၤတံာ်တာ်သ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤကစၢ်ဧၢ ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ် ဘၣ်ကီၢ်ဆၢစံးဆၢသူၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤအီၤ ပအိၣ်စ့ၢ်ကီးဒီးဖိသးစၢ်သ့ၣ်တဖၣ်လၢဘၣ်တၢ်စဲဃာ်လၢသံအဂီၢ် အိၣ်လၢတၢ်အိၣ်ဖှိၣ်ကိးဖုဒဲးလီၤ လၢပခရံာ်တၢ်အိၣ်ဖှိၣ်တဖုထဲတမ့ၢ်ဘၣ် ဒီးကစၢ်ဧၢ အဝဲသ့ၣ်တဖၣ် ပထံၣ်ဘၣ်တၢ်အိၣ်မူကဲထီၣ်စ့ၢ်ကီးတၢ်တခါလၢကစၢ်ဧၢ ပလီၢ်ကီဘၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. အဃိကစၢ်လၢအဝဲသ့ၣ်အဂီၢ်ဘၣ်မၤဒ်လဲၣ်ဒီးသးသမူသ့ၣ်တဖၣ် မုၢ်တနံၤကမၤသကိးတၢ်သးခုကစီၣ်ဒီးပှၤ ကဲထီၣ်က့ၤတၢ်အုၣ်သးနီၢ်နီၢ်ကသ့အီၤ မၤစၢၤဘၣ်တက့ၢ်. တနီၤလၢတၢ်ပှၤစၢဃာ်အီၤလၢကစၢ်သးဘိယွၤတၢ်ကမၣ်အဃိ ဒီးတနီၤကစၢ်သးဘိယွၤဧၢ အိၣ်စ့ၢ်ကီးလၢတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိ လၢဘၣ်ပှၤစၢဃာ်အီၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဖိသ့ၣ်တဖၣ်လၢအဂဲၤလိာ် games သ့ၣ်တဖၣ်စ့ၢ်ကီး ဘါထုကဖၣ်လၢကစၢ်အိၣ်ထူၣ်ဖျဲးထီၣ်က့ၤကသ့အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤပကွၢ်တၢ်သးကညီၤဆူနၤ လီၤဆီဒၣ်တၢ် ကစၢ်သးဘိယွၤ ပအိၣ်စ့ၢ်ကီးဒီးဖိတနီၤ လၢဘၣ်ကွၢ်ဆၢၣ်နီၢ်လိသ့ကၠီက့ သရၣ်မုၣ်စၢ်လါမုၣ် သရၣ်မုၣ်ဒိၣ်ယိၤသးအမါ ဒီးတကးဒံးဘၣ် ကစၢ်သရၣ်အဲၣ်ဝါ သရၣ်ဟ့ၣ်သါမံၤ ပှၤပိာ်မုၣ်တဂၤ ကိးအီကစတံ မုၣ်စီၤဖိဒါမိၢ် အဝဲသ့ၣ်အိၣ်ဒီးနီၢ်လိသ့ကၠီက့သ့ၣ်တဖၣ် ဘါထုကဖၣ်ကစၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်မဲာ်ညါ တနီၤဘၣ်ကွၢ်ဆၢၣ်ပျိာ်ဆါတၢ်ဆူးတၢ်ဆါ တနီၤကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်နီၢ်ကံဘါတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ပဆၢဘၣ်သရၣ်မုၣ်ဂ့ၤထူ ဒီးဝဲမုၢ်တဲတဲာ်ဖိ ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်အဲၣ်ဖီထူ ဒီးတကးဒံးဘၣ် ကစၢ်နကဆိၣ်ဂ့ၤဘၣ်စ့ၢ်ကီးဒံး မီၣ်တကၢသ့ၣ်တဖၣ်လၢအဝဲသ့ၣ်တဖၣ်အိၣ်ဟုးသးတုၤဆၢကတီၢ်ဘၣ်ကဆံးစၢ်ဒီးဘၣ်က့ၤအဖိ ပှဲၤဂံၢ်ပှဲၤဘါအိၣ်ဆူၣ်ချ့အီၤ ဘါထုကဖၣ်ဘိၣ်ဘံဝဲသ့ၣ်လီၤ. ကစၢ်သးဝဲဒိၣ်တၢၢ်ထံကီၢ်လၢဘၣ်ကွၢ်ဆၢၣ်တၢ်ဒုးတၢ်ယၤသုးလီၢ်သုးကျဲကီၢ်ကယၤကီၢ်စီထံး ဒီးလၢကီၢ်ပယီၤထးခီပနၢ်ဟူဘၣ်စ့ၢ်ကီးတၢ်သ့ၣ်တဖၣ်အံၤမၤသးလီၤ. ဒီးလၢလၢ်ခီသ့ၣ်တဖၣ်စ့ၢ်ကီးမၤသးလီၤ. ဟူးဘၣ်ထံတဖၣ်လီၤ. ထံကီၢ်တဘ့ၣ်အံၤ တမ့ၢ်ကီၢ်ပယီၤဘၣ်, တမ့ၢ်စ့ၢ်ကီးပဒိၣ်ပၢဘၣ်, မ့ၢ်တခီအိၣ်လၢကစၢ်ယွၤစံညါသးလီၤ. အဃိတနံၤအံၤ သးအၢစိကမီၤ တၢ်ခံးစိကမီၤလၢမၤဘၢထံကီၢ်တဘ့ၣ်အံၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤပနီၣ်ဒီးဟီထီၣ်ကွံာ်, ဒီးကစၢ်သးဘိယွၤန့ၣ်ကဆိၣ်ဂ့ၤဒီး မၤစၢၤဘၣ်က့ၤထံကီၢ်တဘ့ၣ် ကကပီၤထီၣ်က့ၤ ခီဖျိလၢခရံာ်မ့ၢ်တၢ်ကပီၤကသ့အီၤ မၤစၢၤဘၣ်န့ၣ်တက့ၢ်. ပာ်လီၤပှၤကညီဘျၢထံကွ့ၡဲခိၣ်နၢ်သ့ၣ်တဖၣ်, ကရူၢ်ခိၣ်နၢ်ဒီးကီၢ်ခိၣ်ကီၢ်နၢ်သ့ၣ်တဖၣ်, ဒီးခဲအံၤကစၢ်သးဘိယွၤအိၣ်ပထံၣ်ဘၣ်လၢတၢ်မၤအသးသ့ၣ်တဖၣ် ဆီတလဲသးတမံၤဘၣ်တမံၤလီၤ. အဃိကစၢ်တၢ်ကိၢ်ဒိၣ်မး ဒ်န့ၣ်အသိးကစၢ်တၢ်လီၤပျံၤလီၤဖုးလီၢ်သ့ၣ်တဖၣ်စ့ၢ်ကီးဝဲဒၣ်အါဒိၣ်မး. ဘၣ်ဆၣ်ကစၢ်သးတနံၤအံၤ ပမ့ၢ်ကစၢ်ယွၤအဖိလီၤ. ပကမ့ၢ်ဖိသ့ၣ်တဖၣ်လဲၤတၢ်လၢကစၢ်ယွၤအတၢ်ကတိၤတၢ်မၤလိာ်အဖီလာ်ကသံကွၢ်ဒီးမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးတၢ်မၢလီၤသ့ၣ်တဖၣ်လၢလီၤဆီဒၣ်တၢ်ခဲအံၤ ပှၤမၤထီၣ်က့ၤဝဲဒၣ်ခးတၢ်အလီၢ်လၢအမ့ၢ်ဒၣ် ဥယျာဉ်ဒီးလီၤ. ဘၣ်ထုကဖၣ်လီၤ. တၢ်လၢာ်ဘူၣ်လၢာ်စ့ဒ်အိၣ် ဘၣ်ဆၣ်ကစၢ်သးဘိယွၤ ပနာ်လီၤယွၤအတၢ်မၤအဃိ ကစၢ်ယွၤမၤလီၤ. ပသးခုဒိၣ်မးလၢကစၢ်ယွၤအတၢ်မၤအဃိ ပပာ်အဃိန့ၣ် ပကမၤလၤကပီၤသကိးကစၢ်လၢသူၣ်ဒီဖျၢၣ်သးဒီဖျၢၣ်လၢတၢ်လၢပမၤအီၤသ့ကိးမံၤဒဲးအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်တဖုအံၤ အိၣ်လၢတၢ်သနၢၣ်လီၤ. ဘၣ်ဆၣ်ကစၢ်ဧၢ, အိၣ်ဒီးကစၢ်အကလုၢ်ကထါလၢကစၢ်ယွၤပာ်ထီၣ်ထီအဃိ ကစၢ်ဧၢ, တနံၤညါအံၤ အိၣ်ဒီးပှၤမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ကစၢ်သုတမ့ၢ်တၢ်သ့ၣ်တဖၣ်လၢပမၤသးဒီးသုတမ့ၢ်စ့ၢ်ကီးတၢ်မၤဝံၤတၢ်မံၤဒ်မ့ၢ်ကီကမ့ၢ်လၢတၢ်အဲၣ်ကစၢ်နီၢ်နီၢ်, မၤသကိးလၢတၢ်သူၣ်အိၣ်သးအိၣ်တၢ်တလးဖိတဒ်သိးလၢကစၢ်ဟ့ၣ်ပှၤ ပှၤမၤသကိးတၢ်ဒီးတၢ်မူထီၣ်ဂဲၤထီၣ်ကမၤသးဆူညါကွ့ၢ်ကွ့ၢ် ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤထံၣ်ပှၤအလီၢ်မ့ၢ် ပှၤတထံၣ်ပှၤအလီၢ် မၤဂ့ၤတၢ်ဒ်လၢယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ကွၢ်တၢ်သးကညီၤဆူနၤဒီးစံးဘျုးက့ၤနၤဒိၣ်မး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢတနံၤအံၤအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, အးလီၤတၢ်ခဲလၢာ်ဆူနၤလီၤ. ပစံးဘျုးနၤဒိၣ်မးလၢဘူၣ်ထီၣ်ဘါထီၣ်ဘၣ်နၤ နၢ်ဟူဘၣ်ကစၢ်ကလုၢ်ကထါ ဘူၣ်ထီၣ်ဘါထီၣ် ဘါထုကဖၣ်သကိးဒီးစံးထီၣ်ပတြၢၤကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ် နဟ့ၣ်ပှၤအခွဲးအဃိတၢ်ဘျုးလီၤ. ကစၢ်သးဘိယွၤဧၢ, ပကမၤဘၣ်ကစၢ်တၢ်ဖံးတၢ်မၤအါန့ၢ်ဒံးအလီၢ် ကစၢ်ဟ့ၣ်ပှၤတၢ်ကူၣ်သ့တၢ်ဂံၢ်တၢ်ဘါဒိၣ်ကတၢၢ် ပမ့ၢ်ဖိသ့ၣ်တဖၣ် လၢမျးကယၤပှဲၤပှဲၤ ကစၢ်ယွၤကမၤတၢ်လၢကစၢ်ဖိမုၣ်ခွါကိးဒံနီၢ်ဂၤဒဲးအပူၤ မုၢ်တနံၤ ခိၣ်နၢ်ဖးဒိၣ်သ့ၣ်တဖၣ်လၢပၢထံပၢကီၢ် လၢပှၤဖျိစိဒီးအဒိၣ်ဒီးပှၤလၢစိာ်ယွၤတၢ်သးခုကစီၣ် ကဟဲပၢၢ်ထီၣ်လၢခရံာ်တၢ်အိၣ်ဖှိၣ်တဖုဘၣ်တဖုအပူၤဒီး ကစၢ်သးဘိယွၤဧၢ, တၢ်တီတၢ်လိၤကပၢပၢက့ၤဟီၣ်ခိၣ်တဘ့ၣ်ကသ့အီၤမၤစၢၤဘၣ်န့ၣ်တက့ၢ်. ဃ့သ့ၣ်ညါထီၣ်တၢ် ပဆၢဂ့ၤဆၢဝါဘၣ်စ့ၢ်ကီးတနံၤကစၢ်ဖိမုၣ်ခွါကိးဒံနီၢ်ဂၤဒဲး လၢအိၣ်လၢကစၢ်အမဲာ်ညါလၢသရိာ်စိမိၤပူၤ Zoom meeting, Facebook live stream ကိးဒံနီၢ်ဂၤဒဲး ကစၢ်သး YouTube သ့ၣ်တဖၣ် တၢ်ဝံတၢ်ယိးဒုကအိၣ်လီၤ. ပှၤကိးဂၤဒဲးဒ်တၢ်ကီတၢ်ခဲကအိၣ်လီၤ. ဘၣ်ဆၣ်ပာ်လၢကစၢ်အလိၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကဒုးဖှံထီၣ်က့ၤ ဒုးထူၣ်ဖျဲးထီၣ်က့ၤန့ၣ်တက့ၢ်. တၢ်ဃ့တမ့ၢ်တၢ်အလၢပှဲၤဘၣ်. တြူာ်က့ၤဒ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးပမ့ၢ်လၢပဝဲသ့ၣ်တဖၣ် ပတၢ်စီတၢ်ဆှံအဃိဘၣ် ခီဖျိကစၢ်အိၣ်ဒီးတၢ်လီၤသုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူး ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်ယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ဟံၣ်ဖိအကမၤ အိၣ်ဒီးပှၤအသိးတက့ၢ်. ဒ်လၢနပာ်ဆူတၢ်လ့ပစီပူၤ, မ့မ့ၢ်ထံၣ်လၢပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျီ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ဆိၣ်ဂ့ၤဆိၣ်ဝါ, တၢ်စိတၢ် တၢ်ကွၢ်ဆၢၣ်မဲာ်ဒီး တၢ်ထံကီၢ်တၢ်ဆီၣ်သနံးတဖၣ်ခဲလၢာ်အံၤအလိၤဃုာ်ဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ် အဒိၣ်ကတၢၢ် ယွၤအတၢ်လၢတၢ်ပှဲၤပၢပၢက့ၤကစၢ်ဖိမုၣ်ခွါသ့ၣ်တဖၣ်အံၤ, ဒီးသူၣ်စၢ်သးဘီၣ်လၢတနံၤအံၤဟဲဒီးမၤလၤကပီၤကစၢ်လၢတၢ်သူၣ်သးဆးကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤ